အသးအိၣ်ဒီးအနာ်ဝဲဒၣ် လၢကစၢ်ယွၤမၤဘျါတၢ်သ့ ဒီးဘါထုကဖၣ်လၢယဂီၢ် ယဲယၤအီၤန့ၣ် ယသးအဂံၢ်စၢ်ဘါစၢ် ဘၣ်မနုၤအဃိသတးလဲၣ် ယဆိကမိၣ်ဒ်န့ၣ်ဘီ ယတၢ်ကမၣ်လံ ယမၤကမၣ် ယမၤကမၣ်လံအဃိသတး ယဘါထုကဖၣ် ဆီတလဲက့ၤယတၢ်ထုကဖၣ် ကစၢ်ယွၤ ပာ်မူယၤ ယကအိၣ်မူဒံး ဒီးယကဘၣ်ကဲဘျုးဒံးလၢနဂီၢ်ဒံး ယဘါထုကဖၣ်က့ၤဒ်န့ၣ် ဒီးဖဲန့ၣ်န့ၣ် ယတမုၣ်တခွါသ့ၣ်တဖၣ်န့ၣ် အဝဲသ့ၣ်စ့ၢ်ကီးဘါထုကဖၣ် ဒီးခဝ့ၡၢၣ်ခိၣ်နၢ်သ့ၣ်တဖၣ်စ့ၢ်ကီး နၢ်ဟူဝဲဒီးဘါထုကဖၣ် တၢ်အိၣ်ဖှိၣ်စ့ၢ်ကီးဘါထုကဖၣ် ဒီးလၢဆၢကတီၢ်ဖဲန့ၣ် ယဆဲးလီၤဖီလၢသရၣ်အိၣ် ယဆဲးလီၤဖီလၢသရၣ်အိၣ်ဘီဒုန့ၣ် အါတက့ၢ်န့ၣ် ယလဲၤဒိးပၠးယသးမံဝံၤန့ၣ် ယဆဲးဖီလၢယမိၢ်အိၣ် ဒီးသရၣ်အိၣ် တၢ်အိၣ်ဖှိၣ်သရၣ်အိၣ် ဒီးအဝဲသ့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါယၤ ဒီးဘါထုကဖၣ်လၢယဂီၢ် ဒီးအဃိသတးန့ၣ် ယသးအဂံၢ်အဘါအီၤန့ၣ် န့ၢ်က့ၤတစဲးတစဲးမး ယမ့ၢ်ဘၣ် ယမ့ၢ်အိၣ်ဒီးတၢ်သူၣ်လီၤဘှံးသးလီၤတီၤနာ်က့ ဖဲန့ၣ်န့ၣ်ကစၢ် သရၣ်အီၤန့ၣ်တဲယၤ လဲၤအီၤလဲၤအီၤ နကသံၣ်သရၣ်ဆၢအိၣ်အါကံဒံးဒီး ကူစါစၢ်အီၤနသးဒီး ဘီဖဲန့ၣ်န့ၣ် ယတဲမ့ၢ်ဒၣ်ဟီ ယကသံၣ်သရၣ်အိၣ်အါကံဒီး ယဘၣ်ကူစါလီၤမး ဘၣ်ဆၣ်ဒီး ယထံၣ်လီၤက့ၤယသးဒ်သိး ယပိာ်မုၣ်ဆါသွံၣ် 12 နံၣ်တဂၤ အဝဲလဲၤဟးကူစါပသဲးအသး တၢ်လီၢ်တတီၤဘၣ်တတီၤ အကျိၣ်အစ့လၢာ် အတၢ်ဖိတၢ်လံၤလၢာ်ခဲလၢာ် ဘၣ်ဆၣ်ဒီးတဘျါက့ၤအမဲာ်ညါန့ၣ် အဝဲန့ၣ်တၢ်ခဲလၢာ်လၢာ်ဝဲဒၣ်လီၤ. ဒီးလၢလီၢ်ခံကတၢၢ်န့ၣ် ခီဖျိလီၤလၢတၢ်နာ်တဘီဒီးထီၣ်ဘၣ်ဝဲကစၢ်ခရံာ်အဆ့နွံန့ၣ် အဝဲဘျါက့ၤဝဲဒၣ် ဒီးယန့ၢ်ဘၣ်က့ၤတၢ်ဂံၢ်တၢ်ဘါကစီဒီ ဘၣ်ဆၣ်ပှၤကညီအဲၣ် ပှၤကညီဆိၣ်ဒီးန့ၣ် အဲၣ်ဒိးကူစါဒံးအသးဒံး အဃိသတးဒီး ယမၤန့ၢ်တၢ်ဂံၢ်တၢ်ဘါလၢပိာ်မုၣ်တဂၤအံၤအအိၣ်ဘၣ်ဆၣ်ဒီး ယကွၢ်လီၤယသး ယတၢ်မံလၢာ်ခဲလၢာ်မးလီၤ ယကဟဲက့ၤလၢကစၢ်ယွၤအအိၣ်လီၤ ယဆိကမိၣ်ဒ်န့ၣ် ဘၣ်ဆၣ်ဒီး တၢ်ကူစါဒု ယသး ဘၣ်ကူစါမး တၢ်ဟဲတုၤအံၤဒု ဘၣ်လဲၤဒံးမး ယတဲသရၣ် ဘၣ်လဲၤဒံးမး ဘၣ်လဲၤပၠးဒံးမးသးလၢသရၣ် ဘၣ်ဝဲတဲတလိၣ်ဘၣ် ဟဲက့ၤစၢ်အီၤ ယကကူစါနၤ ဘၣ်ဆၣ်ယတဲ သရၣ်ဘၣ်လဲၤဒံးမး ဘၣ်လဲၤပၠးဒံးမးသး ဘီလီၢ်ခံတနံၤန့ၣ် ယလဲၤဆူသရၣ်မုၣ်အသီတဂၤ cancer သရၣ်မုၣ်အသီတဂၤအိၣ် ဒီးအဝဲ တုၤမ့ၢ်ပလဲၤထံၣ်ဘၣ်အီၤန့ၣ် အဝဲသံကွၢ်သံဒိးဝဲဒၣ် history ဆၢ ဒီးကွၢ်က့ၤယလံာ်ယလဲၢ်သ့ၣ်တဖၣ်ခဲလၢာ်ခဲဆ့ ကွၢ်က့ၤယလံာ်ယလဲၢ်ခဲလၢာ်ခဲဆ့ဘီဒုန့ၣ် အဝဲဆၢတဲာ်ဝဲလၢတၢ်မနုၤလဲၣ်န့ၣ် အဝဲတဲဝဲဒၣ်ဒီး ချံတခါအံၤဒု ဆံးအါတလၢသးဖီၣ်ကွၢ်န့ၣ် ဆံးအါတလၢအဃိသတးန့ၣ် တၢ်တခါန့ၣ် ပကဟံးထီၣ် biopsy အဂီၢ်နာ်က့န့ၣ် ကီဝဲတစဲး အဃိသတးန့ၣ် ခဲအံၤန့ၣ် ပကမၤဆိလၢ ဒၢလီၢ်တပၤ အဃိသတးန့ၣ် ကွဲးစၢ်အီၤနသး ဒီးထုးထီၣ်ဝံၤနဒၢလီၢ်ဒီး ဟံးန့ၢ် biopsy မ့ၢ်ဝံၤန့ၣ် ဟံးန့ၢ် biopsy လၢနချံဖိသ့ၣ်တဖၣ်အပူၤဒီး အဝဲတဲလီၤယၤဒ်န့ၣ် မ့ၢ်ဝံၤမး ပဘၣ်ကူစါနၤလၢကျဲဒ်လဲၣ်န့ၣ် ပကသ့ၣ်ညါ ပဘၣ်ဒုးအီနၤကသံၣ်ဒ်လဲၣ်န့ၣ် ပကသ့ၣ်ညါဒီး ဖဲန့ၣ်န့ၣ် အဝဲ ဒ်အဝဲတဲယၤအသိး ယဟဲက့ၤဘီဒုန့ၣ် ယဘါထုကဖၣ် ယဘါထုကဖၣ် ယဃ့ကစၢ်ယွၤ ကစၢ်ယွၤဧၢ တၢ်ခဲလၢာ်ဒုယအးလီၤလၢနစုပူၤန့ၣ်လီၤ. တၢ်လၢအကြၢးဒုန့ၣ် ကတဲာ်ကတီၤက့ၤတၢ်အဂ့ၤကတၢၢ် လၢယဂီၢ် လၢယကဘၣ်မၤအီၤ ဒုးနဲၣ်ယၤကျဲအဂ့ၤကတၢၢ်လီၤ. ယဘါထုကဖၣ်ဒ်န့ၣ် ဒီးယအးလီၤက့ၤယသးလီၤ. ဒီးလီၢ်ခံတသီန့ၣ် ယလဲၤထံၣ်က့ၤဒီးအိၣ်ကံၣ် ယလဲၤထံၣ်က့ၤဒီးအိၣ်ကံၣ်ဘီဒုသရၣ် ယကကွဲးယသး ယကကွဲးယသးအဃိသတးန့ၣ် အဝဲတဲအီၤမ့ၢ်ဧါ နကကွဲး နသးကွဲးခဲအံၤဧါ ယတဲအီၤမ့ၢ် ယကကွဲးခဲအံၤ ဘီတဲဒၣ် တနွံညါအံၤဒု ပှၤဆါအါဒံးအဃိသတးအိၣ်ခိးတနွံ လီၢ်ခံတနွံအိၣ်ဘှံးအါထီၣ်မး ယကကွဲးနၤ ဒီးအဝဲပသ့ၣ်ဆၢဖးကတီၢ် ပသ့ၣ်ဆၢဖးကတီၢ်ဝံၤဒီး လီၢ်ခံ အိၣ်ဘှံးနံၤ အိၣ်ဘှံးနံၤန့ၣ် ယဘၣ်လဲၤထီၣ်တၢ်ဆါဟံၣ် ဒီးယဘၣ်လဲၤ အိၣ်ဘှံးဟးထီၣ်န့ၣ် ယဘၣ်ကွဲးယသးန့ၣ်လီၤ. ဖဲန့ၣ်န့ၣ် တၢ်ကိၢ်တၢ်ဂီၤဘၣ်ယၤ စးထီၣ်လၢယဖိသၣ်ယအိၣ်ဖျဲၣ်တုၤလၢအနံၣ် 40 တီၢ်ပူၤန့ၣ် ယတအိၣ်ဆူၣ် ယတဆူးတဆါနီတဘျီ ယတဆိကမိၣ်လီၤယသးလၢယကဘၣ်ကွဲးဘၣ်ကါယသးခဲအံၤခဲအံၤနီတဘျီဘၣ်. လၢဒီတကတီၢ်ညါအနံၣ် 40 အတီၢ်ပူၤန့ၣ် ယတလဲၤဘၣ်လၢတၢ်ဆါဟံၣ်တၢ်ဆါဒၢးဒိၣ်ဒိၣ်မုၢ်နီတဘျီဘၣ်. ဒီးခီဖျိလၢတၢ်ဆါအဃိသတးန့ၣ် ယမၤလိတၢ်အခါ ယတပျဲးကၠိနီတဘျီဘၣ်. အဃိသတးန့ၣ် ယအိၣ်ဆူၣ်အိၣ်ချ့လီၤ. ယတဆိကမိၣ်လီၤယသးလၢ ယကဟးဘၣ်လၢတၢ်ဆါဟံၣ်တဟံၣ်တဟံၣ် ဒီးပျီထီပျီလီၤကသံၣ်သရၣ်ဒ်အံၤစၢ်မၠိနီတဘျီဘၣ်. ဒီးခဲအံၤအီၤန့ၣ် ယဘၣ်လဲၤလၢကသံၣ်သရၣ်လၢတဂၤလၢန့ၣ်တဂၤဘီဒု အါစုအါဘျီတၢ်လီၤဘှံးလီၤတီၤ တၢ်ဘှံးဘၣ်ယသး ယမၤတကဲက့ၤလၢၤဘၣ် အန့ၣ်ဒီးမးအိၣ်လီၤသၢဂၤဒံးလီၤ တၢ်ဘှံးယသး ဖဲန့ၣ်န့ၣ်ကစၢ် ပသရၣ်ဒိၣ် တၢ်အိၣ်ဖှိၣ်သရၣ်အဝဲဟ့ၣ်လီၤယၤလံာ်စီဆှံတဆၢ, ယၡါယၤအဆၢဒိၣ် 40 အဆၢဖိ 28, တဲဒၣ် နတသ့ၣ်ညါဘၣ်, နတနၢ်ဟူဘၣ်ဒီး ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်န့ၣ် အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်ဒီး ကစၢ်ယွၤန့ၣ်မ့ၢ်ကစၢ်လၢအထူအယိာ်လီၤ. ဒီးအဝဲမၤတၢ်လၢပဂီၢ်ခဲလၢာ်လီၤ, တလီၤဘှံးဘၣ်. ပမ့ၢ်ဃ့အီၤဒီးအဝဲဟ့ၣ်ပှၤလီၤ, တလီၤဘှံးလီၤတီၤနီတဘျီဘၣ်. ဘၣ်ဆၣ်ဝဲဝဲန့ၣ် ပဃုအီၤတုၤခဲအံၤတဘၣ်ဒံးဘၣ်. ကစၢ်ယွၤအတၢ်မၤဂ့ၤ, ဒီးကစၢ်ယွၤအတၢ်မၤစၢၤသ့ၣ်တဖၣ်န့ၣ် ပဃုအီၤတုၤခဲကနံၣ်အံၤတဘၣ်ဒံးဘၣ်. ပဟးဃုလီၤ ပခိၣ်ပဃၢၤ ပပာ်ဂံၢ်ပာ်ဘါလီၤ ပှၤကူပှၤကညီသ့ၣ်တဖၣ်လီၤ. အဃိသတးဒီး ဖဲန့ၣ်န့ၣ် သရၣ်ဟ့ၣ်ယၤလံာ်စီဆှံတတီၤညါအံၤဒီး ယသ့ၣ်ညါလီၤက့ၤယတၢ်ဂံၢ်စၢ်ဘါစၢ်အီၤ, ကစၢ်ယွၤအီၤန့ၣ် မၤတၢ်လၢပဂီၢ်ခဲလၢာ်လီၤ. ဒီးအုၣ်က့ၤခီၣ်က့ၤပှၤ ဟ့ၣ်ပှၤတၢ်မူအထူအယိာ် မ့ၢ်ကစၢ်လၢအထူအယိာ်တဂၤလီၤ. ဘၣ်ဆၣ်ဝဲဝဲန့ၣ် တုၤခဲအံၤပဃုအီၤတဘၣ်ဒံးဘၣ်. ဒီးအဒိၣ်ကတၢၢ်န့ၣ် ယမၤန့ၢ်စ့ၢ်ကီး တၢ်ဂံၢ်တၢ်ဘါလၢလံာ်စီဆှံမ့ၢ်ကီးလၢပှၤပၢၤလီၢ်ဆ့ၣ်နီၤဖျါဖးဝဲဒၣ် ယၡါယၤအဆၢဒိၣ် 43 အဆၢဖိ 11, ယဲဒၣ်အံၤယမ့ၢ်ယွၤလီၤ. ဒီးလၢယၤအမဲာ်ညါန့ၣ် တၢ်အုၣ်က့ၤခီၣ်က့ၤတအိၣ်ဘၣ်. ပလဲၤလၢပှၤကညီအိၣ်အါကံလီၤ, ကသံၣ်သရၣ်သ့ၣ်တဖၣ်အိၣ်အါကံလီၤ. အဝဲသ့ၣ်ဒုး ဒ်သိးတၢ်ကူၣ်ဘၣ်ကူၣ်သ့လၢနီၢ်ခိအသိးဒုးန့ၣ် အဝဲသ့ၣ်အတၢ်ကူၣ်ဘၣ်ကူၣ်သ့အိၣ်ဝဲဒၣ်. ဘၣ်ဆၣ်ဒီးအတၢ်ကူစါယါဘျါတမ့ၢ်ကတၢၢ်လၢၤနီတဘျီဘၣ်. ကဟဲအသီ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 လီၤ. ဘၣ်ဆၣ်ဒီးကစၢ်ယွၤအီၤန့ၣ်မ့ၢ်တၢ်အုၣ်က့ၤခီၣ်က့ၤအကစၢ်ထဲတဂၤလီၤ. ပမ့ၢ်ဟဲက့ၤလၢအအိၣ်အီၤန့ၣ် ကစၢ်ယွၤန့ၣ်ကမၤတၢ်လၢပဂီၢ်လီၤ. ဘၣ်ဆၣ်ပမ့ၢ်ပှၤကညီလီၤ. ဒီးဖဲန့ၣ်န့ၣ် ယကဘၣ်ကွဲးအသး, ဒီးယအိၣ်ဒီးတၢ်ပျံၤတၢ်ဖုးကစီဒီဘၣ်မနုၤလဲၣ်, ယဲယညၣ်ဘ့ၣ်ညၣ်ကု, ဒီးယပျံၤတၢ်ဆူၣ်, ဒီးလၢညါခီလံၤလံၤန့ၣ် ယအုၣ်တ့ၢ်လံသးလံ, ယပျံၤထး, ဒီးယဟးလၢတၢ်ဆါဟံၣ်တၢ်ဆါဒၢးတဘူၣ်ဘၣ်. ဘၣ်ဆၣ်ခဲအံၤတဘျီယကဘၣ်နုာ်လီၤကဒီးခွဲးဂၤလီၤ. ဖဲန့ၣ်န့ၣ် တၢ်ကိၢ်တၢ်ဂီၤဘၣ်ယၤ, ဒီးယသ့ၣ်ညါမ့ၢ် ပှၤအါဂၤန့ၣ်ဘါထုကဖၣ်လၢယဂီၢ်, ပှၤအါဂၤန့ၣ်ဆီၣ်ထွဲယၤလၢတၢ်ထုကဖၣ်ဒ်ယသ့ၣ်ညါ, ဘၣ်ဆၣ်ယဲတဂၤယတၢ်နာ်အီၤန့ၣ် တမ့ၢ်တၢ်နာ်လၢအဂၢၢ်ကျၢၤဘၣ်, ယသ့ၣ်ညါလီၤယသး. အဃိသတးန့ၣ် ယအိၣ်ဒီးတၢ်ပျံၤတၢ်ဖုး, ယမ့ၢ်တပျံၤ, ယမ့ၢ်နာ်တၢ်န့ၣ် ယဘၣ်ပျံၤတၢ်, ဘၣ်ဆၣ်ခဲအံၤအီၤန့ၣ် ယတၢ်နာ်န့ၣ် စှၤပသဲးဝဲဒၣ်လီၤ. အဃိသတးန့ၣ် ယပျံၤတၢ်, ယပျံၤတၢ်ဒီး ဂီၤခီ ဟါခီလီၤ, ဟါခီလီၤကဒဲဧါန့ၣ် ပဘၣ် ပတအီၣ်ဘၣ်လၢပဆၣ်ဘၣ်. ဒီးဂီၤခီစ့ၢ်ကီး ပတအီၣ်ဒီတနံၤညါတအီၣ်ဘၣ်တၢ်ဘၣ်, ကွဲးဘၣ်သးလၢ 3 နၣ်ရံၣ်, ဟါခီလီၤ 3 နၣ်ရံၣ်တခီ, ဒီးတချုးလၢယကွဲးယသးစ့ၢ်ကီး ယသကိးမုၣ်အဝၤလၢအမ့ၢ်သရၣ်ဒိၣ် Doctor ရွှေကျန်း အဝဲဟဲဘါထုကဖၣ်လၢယဂီၢ်, ဟဲဘါထုကဖၣ်လၢယဂီၢ်, ဒီးအဝဲဆၢဂ့ၤဆၢဝါယၤ, ဒီးတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး အဝဲသ့ၣ်ဘါထုကဖၣ်လၢယဂီၢ်, ခွ့ၡၢၣ်ခိၣ်နၢ်သ့ၣ်တဖၣ်စ့ၢ်ကီး ဘါထုကဖၣ်လၢယဂီၢ်. ဖဲန့ၣ်န့ၣ် ယန့ၢ်ဘၣ်သးအတၢ်ဂံၢ်တၢ်ဘါကစီဒီ, ယသးကနီၣ်ဘၣ်ဆၣ်ဒီး ယပျံၤတၢ်ဘၣ်ဆၣ်ဒီးကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါခူသူၣ်န့ၣ်ယသ့ၣ်ညါ. ဒီးဖဲလၢယကလဲၤနုာ်လီၤခွဲးဂၤအဆၢကတီၢ်န့ၣ် ယစုခုၣ်ခီၣ်ခုၣ်, ဒီးဒ်သိးယမဲာ်န့ၣ် အဲၣ်ဒိးမူစါမၠိ, အဲၣ်ဒိးမူစါမၠိအဃိသတးန့ၣ် ယဝဲၢ်မုၣ်လၢအခီၣ်ယၤတဂၤန့ၣ် တဲဘၣ်ဝဲဒၣ်သရၣ်မုၣ်ဖိသ့ၣ်တဖၣ်, အဝဲအခဲအံၤအမဲာ်မူနီၤ, အဃိသတးန့ၣ် ထိၣ်ကွၢ်န့ၢ်အီၤအသွံၣ်တစဲး ဒီးမ့ၢ်ဘၣ်ဆဲးန့ၢ်အီၤ ကသံၣ်ဒီးဆဲးန့ၢ်အီၤဒီး ဘီဒုန့ၣ် အဝဲသ့ၣ်ထိၣ်ကွၢ်န့ၢ်အမ့ၢ်ယဆံးကိၤသွ့ကိၤထီၣ်ဧါ, နာ်က့တဘၣ်တၢ်နီတမံၤဘၣ်. ဒီးယလဲၤနုာ်လီၤလၢတၢ်ကွဲးတၢ်ကၤအဒၢး, ဖဲန့ၣ်န့ၣ် ကသံၣ်သရၣ်လၢကကွဲးယၤစ့ၢ်ကီး တဲနပျံၤတၢ် တဘၣ်ပျံၤတဂ့ၤနီၤ, တဘၣ်တၢ်နီတမံၤဘၣ်, အဝဲဟ့ၣ်ဂံၢ်ဟ့ၣ်ဘါယၤ. ဒီးစးထီၣ်ဖဲန့ၣ်န့ၣ် စးထီၣ်လၢယမံနီၤလၢတၢ်ကွဲးအကတဲာ်အဖီခိၣ်န့ၣ် ယရူးလံာ်စီဆှံလီၤ. ဒီးယရူးလံာ်စီဆှံ ထါစံးထီၣ်ပတြၢၤ ယူၢ် 20, 103, ဒီးယရူးအီၤတဝီဝံၤတဝီ တဝီဝံၤတဝီ, ဒီးယဘါထုကဖၣ်ကစၢ်ခရံာ်အတၢ်ထုကဖၣ် တဝီဝံၤတဝီ တဝီဝံၤတဝီ, ဖဲန့ၣ်န့ၣ် ယမၤလၢာ်တၢ်ဆၢကတီၢ်လၢတၢ်ထုကဖၣ်ဒီးတၢ်ဖးလံာ်စီဆှံဒီတကတီၢ်ညါ, ဒီးဖဲန့ၣ်န့ၣ် ပှၤကွဲးယၤ, ပှၤကွဲးယၤဝံၤန့ၣ် တခီနၣ်ရံၣ်ဘျဲၣ်ဘျဲၣ်ဒီးကွဲးယၤဝံၤလီၤ. ကွဲးယၤဝံၤဒီးယဟဲက့ၤထီၣ်ဘၣ်လၢတၢ် ယတတြီဘၣ်စ့ၢ်ကီးယသွံၣ်ဘၣ်, ကစၢ်ယွၤအဘျုးအဖှိၣ် ယသွံၣ်သ့ၣ်တဖၣ်တလိၣ်နီတမံၤဘၣ်, ဒီးတၢ်ခဲလၢာ်န့ၣ်ဘၣ်လီၢ်ဘၣ်စးဝဲဒၣ်အဃိသတးန့ၣ် ယနာ်လၢအဝဲန့ၣ်မ့ၢ်တၢ်ထုကဖၣ်လီၤ. ဒီးတၢ်လၢ တၢ်ကီတၢ်ခဲတအိၣ်ဒိၣ်ဒိၣ်မုၢ်မုၢ်ဘၣ်. အဃိယစံးဘျုးကစၢ်ယွၤဒီးတုၤမ့ၢ်ယဟဲက့ၤလၢတၢ်ချၢန့ၣ် ထုံးဈေးတပျ့ၤဒံးဘၣ်, ထုံးဈေးတပျ့ၤဒံးဘၣ်, ဘၣ်ဆၣ်ယမဲာ်အီၤန့ၣ် မူတရံးအဃိသတးန့ၣ် ယဟူးယဝးတဘူၣ်ဘၣ်, ယဘၣ်အိၣ်ဃိ, ယဘၣ်အိၣ်ဃိဒီးဒီတနၤညါစ့ၢ်ကီး ယမံတန့ၢ်ဘၣ်, တုၤလၢထုံးဈေးပျ့ၤန့ၣ် တၢ်ဆါဘၣ်ယၤ, ယဲယၤအီၤန့ၣ် နဂီၢ်ကဒဲအီၤန့ၣ် ယတူၢ်တၢ်ဆါတန့ၢ်ဘၣ်, ယတူၢ်တၢ်ဆါတန့ၢ်ဘၣ်, တၢ်ဆါဘၣ်ယၤတစဲးဒီး ယအဲၣ်ဒိးဃာ်ကွံာ်ဒ်န့ၣ်စါမၠိလီၤ. ဘၣ်ဆၣ်ဒီး ယ တံၤသကိးသ့ၣ်တဖၣ် ယဒီပုၢ်ဝဲၢ်သ့ၣ်တဖၣ် အဝဲသ့ၣ်ဟ့ၣ်ဂံၢ်ဟ့ၣ်ဘါယၤ, ဒီးယလဲၤခီဖျိဘၣ်ယဲတနၤဂ့ၤဂ့ၤဘၣ်ဘၣ် လၢလီၢ်ခံတနံၤန့ၣ် ယပူၤလီၢ်ပူၤတ့ၢ်သ့ၣ်တဖၣ်န့ၣ် တအံးထွံၣ်အံးပျၢ်လၢၤဘၣ်. ဒီးယအိၣ်ဆူၣ်အိၣ်ချ့, ဒီးဂီၤခီန့ၣ် သရၣ်လၢအကွဲးယၤန့ၣ် ဟဲဒီးတဲဝဲဒၣ်ဒီး နဲနၤန့ၣ် နတၢ်ဆါန့ၣ် အ့စ့လီၤ တဘၣ်တၢ်နီတမံၤဘၣ်ဒီး နချံနာ်က့ဂ့ၤလီၤနီၤဒီး တဘၣ်ကိၢ်တဂ့ၤဒီး အဝဲဟဲတဲယၤဒ်န့ၣ်ဝံၤဒီး အဝဲကွၢ်ယၤဒီးက့ၤဒီး ယအိၣ်ဘၣ်လၢတၢ်ဆါဟံၣ် တၢ်ဆါဟံၣ် 3 နၤ, ယအိၣ်ဘၣ်လၢတၢ်ဆါဟံၣ် 3 နၤ, ဒီးကစၢ်ယွၤအဘျုးအဖှိၣ်အဃိသတးဒီး ယဟဲက့ၤလီၤဘၣ်ဝဲဒၣ်ဆိဆိချ့ချ့လီၤ. ဘၣ်မနုၤလဲၣ်န့ၣ် တၢ်ဆါဒၢးစ့ၢ်ဒီး ပှၤဆူးပှၤဆါအါမး, ဒီးယဲစ့ၢ်ကီးန့ၣ် ယအိၣ်ဆူၣ်အိၣ်ချ့, သရၣ်ထံၣ်ဝဲဒၣ်လၢယ ကသံၣ်သရၣ်လၢအကွဲးယၤန့ၣ် အထံၣ်ဝဲလၢယအိၣ်ဆူၣ်အိၣ်ချ့ ဒီးယတၢ်ဆါအလၢတဒိၣ်ဘၣ်အဃိသတးန့ၣ် အဝဲပျဲစံၣ်လီၤယၤဆိဆိ, ဒီးယဟဲက့ၤတုၤလၢဟံၣ် ဘၣ်ဆၣ်ဒီးတၢ်အိၣ်ဒံးဝဲဒၣ်တခါန့ၣ် ယဘၣ် biopsy, ယဒၢလီၢ်န့ၣ်ဘၣ်ဆှၢအီၤလၢ biopsy, ဖဲန့ၣ်န့ၣ် တၢ်ကိၢ်တၢ်ဂီၤအိၣ်ဒီးယၤတခါ biopsy, ကသံၣ်သရၣ်အီၤန့ၣ်တဲယၤ, နတၢ်ဆါန့ၣ် နချံသ့ၣ်တဖၣ်ဒုးဂ့ၤလီၤ တဘၣ်နီတမံၤဘၣ်, နာ်က့န့ၣ် ယဲယၤအီၤန့ၣ် ယသးဒ့ဒီ, ယသးဒ့ဒီအဖၢမုၢ်လီၤ, ယ biopsy မ့ၢ်ဟဲထီၣ်ဒီးဒုးန့ၣ် ယဖးတဘူၣ်ဘၣ်, ယဘၣ်မၤဒ်လဲၣ်. ယမ့ၢ်တပာ်ဖျါလၢတၢ်ချၢနာ်က့န့ၣ် လၢယသးပူၤန့ၣ် ယသးပူၤန့ၣ် ဒ်သိးတၢ်ဘၣ်ကိၢ်ဘၣ်ဂီၤန့ၣ်အိၣ်ဝဲဒၣ်. ဒီးဘီဒုးန့ၣ် ကိးမုၢ်နံၤန့ၣ် ယဘၣ်ဘါထုကဖၣ်ကစၢ်ယွၤဟ့ၣ်ယၤတၢ်နာ်, ဟ့ၣ်ယၤတၢ်နာ်ထဲသိးလီၤ တဘၣ်ချံလီၤ, ဟ့ၣ်ယၤတၢ်နာ်လီၤ, ယဘါထုကဖၣ်လီၤ ကစၢ်ယွၤ ဟ့ၣ်ယၤတၢ်နာ်, ယမ့ၢ်တနာ်ဘၣ်နၤန့ၣ် ဝံသးစူၤပျၢ်ယတၢ်ကမၣ်, ယဃ့လီၤတၢ်အန့ၣ်လီၤ, ယဃ့တၢ်အန့ၣ်ဒီး တနံၤန့ၣ် လဲၤဆူညါ, ယအိၣ်လၢဟံၣ်ဒီးလဲၤဆူညါဟဲတုၤ, တလါညါ, မ့ၢ်ဟါကၢၣ်တလါအလဲၤဆူညါဘၣ်ယၤ, လဲၤဆူညါဟဲတုၤ, ဘီယဖးလဲၤဆူညါ, ဖဲန့ၣ်ယဖးလဲၤဆူညါန့ၣ် ယထံၣ်ဝဲဒၣ်တၢ်ကွဲးတခါလၢအမ့ၢ်ဝဲအတံၤသရၣ် Dixon, အဝဲကွဲးဝဲဒၣ်ဘၣ်ထွဲဒီး နတၢ်နာ်အိၣ်ဖဲလဲၣ်ဒီး အဝဲအတၢ်ဂ့ၢ်ဖိတခါန့ၣ် ယဖးဒီးဘၣ်သူၣ်ဘၣ်သးဟ့ၣ်ဂံၢ်ဟ့ၣ်ဘါပသးယၤဖးဒိၣ်ညါ, ယဖးဘၣ်အီၤဒီး ခဲအံၤယအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီး ပဒီပုၢ်ဝဲၢ်တနီၤဒုးကဖးဘၣ်ဝဲလံ, ဘၣ်ဆၣ်တနီၤဒုးပတဖးဘၣ်ဒံးဘၣ်. နတၢ်နာ်အိၣ်ဖဲလဲၣ်ဒီးတၢ်ဂ့ၢ်အခိၣ်တီန့ၣ်, ဒီးအဝဲပာ်ဖျါထီၣ်ဝဲဒၣ်လၢ မးသဲအဆၢဒိၣ် 8 အပူၤန့ၣ် ရိမ့ၤအသုးခိၣ်တဂၤ လၢအပှၤအပျဲၢ်ဖိတဂၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆါအိၣ်လၢလီၢ်မံခိၣ်န့ၣ် အဝဲလဲၤဆူကစၢ်ယွၤအအိၣ် ဒ်သိးဒီးကစၢ်ယွၤကမၤဘျါက့ၤအပျဲၢ်ဖိတဂၤအံၤ, ဒီးကစၢ်ယွၤတဲ ယကဟဲမၤဘျါ, ယကမၤဘျါန့ၢ်နပျဲၢ်, ယကဟဲလၢနဟံၣ်ဘၣ်ဆၣ် အဝဲတဲ ယတကြၢးလၢနကဟဲလၢယဟံၣ်ဘၣ်ဒီး ထဲနမ့ၢ်တဲတဘီန့ၣ် ယပျဲၢ်အံၤန့ၣ် ကဘျါက့ၤ. ဖဲန့ၣ် ကစၢ်ယွၤန့ၣ်တဲဝဲဒၣ် တၢ်နာ်လၢအံၣ်စရ့လးအပူၤ ထဲသိးဒီးပှၤတဂၤအံၤန့ၣ်တအိၣ်ဘၣ်အဃိသတးဒီး ကစၢ်ခရံာ်တဲအီၤ ဒ်နနာ်တၢ်အသိးန့ၣ် တၢ်ကကဲထီၣ်လၢနဂီၢ်လီၤ. ဖဲန့ၣ်န့ၣ် အပျဲၢ်တဂၤအံၤန့ၣ် ဘျါက့ၤဝဲဒၣ်တကီၢ်ခါလီၤ. ယဒိးန့ၢ်ဘၣ်တၢ်ဂံၢ်တၢ်ဘါဖးဒိၣ်, ဒီးဖဲန့ၣ်ဆဲးကွဲးဝဲဒၣ်မနုၤလဲၣ်န့ၣ် တဲဝဲဒၣ်ဒီး ရိမ့ၤသုးခိၣ်တဂၤအံၤနာ်ဝဲလၢအပျဲၢ် ကစၢ်ခရံာ်မၤဘျါက့ၤအပျဲၢ်အသိးန့ၣ် အပျဲၢ်န့ၣ်ဘျါက့ၤလီၤ. ဒီးပဝဲသ့ၣ်ပှၤဟီၣ်ခိၣ်ဖိသ့ၣ်တဖၣ် တုၤမ့ၢ်ပတဲလၢတၢ်တဂၤအံၤဘၣ် cancer လံ, ဒီးပှၤလၢအဘၣ် cancer န့ၣ်သံလီၤ. ပနာ်ဒ်န့ၣ် ဖဲန့ၣ်န့ၣ် ပှၤလၢအဘၣ် cancer ကျါဒီးသံလီၤ. အဃိသတး ဒ်သိးပနာ် ဝဲဝၤပနာ်လၢ cancer န့ၣ် ပှၤသံလီၤအဃိသတးန့ၣ် ပှၤဘၣ် cancer သ့ၣ်တဖၣ်စ့ၢ်ကီးသံဝဲဒၣ်. အဃိသတးန့ၣ် မ့ၢ်ပတနာ်လၢကစၢ်ခရံာ်န့ၣ် မၤဘျါဝဲဒၣ်ပ cancer သ့, ပမ့ၢ်နာ်လၢအမၤဘျါသ့န့ၣ်ဒီး ပဘျါက့ၤလီၤဒီး ဘီအတၢ်ကွဲးန့ၣ် ဟ့ၣ်ဂံၢ်ဟ့ၣ်ဘါအါထီၣ်ယၤ, ဟ့ၣ်ဂံၢ်ဟ့ၣ်ဘါအါထီၣ်ယၤ, ဒီးအဝဲတဲစ့ၢ်ကီးဝဲတၢ်ဂ့ၢ်အဒိဖိ လၢတၢ်ဂ့ၢ်ဖိတခါန့ၣ်တဲဝဲဒၣ် ပှၤအဒိဖိတခါ Gareth F. William အဝဲတဲဝဲဒၣ်အမံၤပှၢ်အတၢ်လဲၤခီဖျိအဂ့ၢ်, ဖဲလၢ 1951 နံၣ်န့ၣ်ဒီး အမံၤပှၢ်န့ၣ်လဲၤထီၣ်တၢ်ဆါဟံၣ်မၤကွၢ်အသး, ဖဲန့ၣ်န့ၣ်မၤန့ၢ်ဘၣ်ဝဲဒၣ်အသူၣ် cancer, အသူၣ် cancer ဒီးတၢ်စဲၤခံလံ ကအိၣ်မူဒၣ်စှၤလါလီၤ. ဖဲန့ၣ်န့ၣ် တုၤအနၢ်ဟူဝဲဒၣ်တၢ်ဂ့ၢ်တခါအံၤန့ၣ် အဝဲလဲၤထီၣ်ဘါထုကဖၣ်ဒီးဒုၣ်တၢ်အီၣ်ဒီး တုၤမ့ၢ်ဒုၣ်တၢ်အီၣ်ဘါထုကဖၣ်ဟဲက့ၤလီၤ ဒီးလဲၤဒုးနဲၣ်က့ၤအသး လဲၤမၤကွၢ်က့ၤအသးန့ၣ်ဒီး အတၢ်ဆါန့ၣ်တအိၣ်လၢၤဘၣ် ကသံၣ်သရၣ်ကမၢကမၣ်, ဒီးအသူၣ် cancer အံၤန့ၣ် ဆီတလဲကွံာ်အသး တုၤအကဲထီၣ်ဝဲဒၣ်ဖိသၣ် ဒ်သိးသးစၢ်တဂၤအသူၣ်အသိး, ဒီးအဝဲန့ၣ်အိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်. အဝဲအံၤန့ၣ် မ့ၢ်စ့ၢ်ကီးတၢ်အုၣ်သးတမံၤလၢသရၣ် ပတံၤသရၣ်ကွဲးဝဲဒၣ်အပူၤ လၢပှၤတဂၤအံၤန့ၣ် ဘျါက့ၤဝဲဒၣ် ခီဖျိလၢတၢ်ဒုၣ်တၢ်အီၣ် ဒီးထုကဖၣ်နီၢ်နီၢ်အဃိသတးန့ၣ် အသူၣ်ဒၣ်လဲာ်န့ၣ် ကဲထီၣ်ဝဲဒၣ်ဒ်သးစၢ်အသူၣ်အသိး, ဒီးယဒိးန့ၢ်စ့ၢ်ကီးတၢ်ဂံၢ်တၢ်ဘါဖဲန့ၣ်, ဒီးအဝဲဆဲးအုၣ်အဒီးအသးမနုၤလဲၣ်န့ၣ် တဲဝဲဒၣ်ဒီး အဝဲအနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ဘၣ်တဘျီန့ၣ်ဒီး အဝဲမၤန့ၢ်ဝဲဒၣ် အထးခိၣ်ဆါ ဒီးတပာ်သူၣ်ပာ်သးဝဲဘၣ်, ဘၣ်ဆၣ်ဒီးတယံာ်တမီၢ်န့ၣ်ဒီး လၢအပျ့ၤလိၤန့ၣ်ဒီး အချံဖိဟဲထီၣ်ဒီး ဖဲန့ၣ်န့ၣ် အဝဲလဲၤဒုးနဲၣ်အသးလၢကသံၣ်သရၣ်လၢဒုးနဲၣ်ညီနုၢ်ဝဲဒၣ်. ဖဲန့ၣ်ကသံၣ်သရၣ်ကွၢ်ဝဲဒၣ်အချံဖိဘီဒုန့ၣ်ဒီး ကသံၣ်သရၣ်တဲအီၤ နကဘၣ်လဲၤဒုးနဲၣ်နသးလၢဝ့ၢ်တကူၣ်ဒီး ဒီးအဝဲ လဲၤလီၤလၢဝ့ၢ်တကူၣ် ဒီးအဝဲလဲၤခိးကါလၢပဲနွဲၣ်ကိ ဖဲန့ၣ်အိၣ်ဒီး Doctor Cherry အူအဟံၣ်ကပၤန့ၣ်ကါဂဲၤအိၣ် ဖဲန့ၣ်န့ၣ် သရၣ်မုၣ်တဂၤအံၤန့ၣ်ထံၣ်အီၤဘီဒုန့ၣ် အတၢ်သံကွၢ်အီၤ သံကွၢ်သံဒိးအီၤ ဖဲန့ၣ်န့ၣ် အဝဲတဲပၠးဝဲဒၣ် အတၢ်ဂ့ၢ်တၢ်ကျိၤ ဒီးကလဲၤလီၤဒိးပၠးအသးလၢဝ့ၢ်တကူၣ်အဂ့ၢ် ဒီးဖဲန့ၣ်န့ၣ် သရၣ်မုၣ်န့ၣ် ကွဲးလီၤန့ၢ်အီၤလံာ်တဘ့ၣ်ဆူအမိၢ်အအိၣ် လၢအမိၢ်မၤတၢ်တၢ်ဆါဟံၣ် ဒီးအဝဲဟ့ၣ်လီၤဝဲသရၣ် ဒီးလဲၤလၢ တဲဝဲသရၣ်လဲၤလၢယမိၢ်အိၣ် ဒီးလဲၤဒုးနဲၣ်အီၤလံာ်တဘ့ၣ်အံၤ ဖဲန့ၣ်န့ၣ်သရၣ်န့ၣ်လဲၤဝဲဒၣ်လီၤ. ဒီးတုၤမ့ၢ်သရၣ်န့ၣ်လဲၤတုၤဝဲဒၣ်လၢ ENT တၢ်ဆါဟံၣ် ဖဲန့ၣ်န့ၣ် ထံၣ်ဝဲဒၣ် တဲသးထံၣ်ပှၤဆါအါမး ပှၤဆါသ့ၣ်တဖၣ်အိၣ်အကလုာ်တနီၤအိၣ်ဒီးပၢၣ်ဘိသ့ၣ်တဖၣ် ပၢၣ်ပၢၣ်လၢ ဘၣ်မၤဝဲလၢအကိာ်သ့ၣ်တဖၣ် ဒီးအိၣ်အါကံလၢခိးဝဲဒၣ် လၢကဒိးပၠးအသးလၢကသံၣ်သရၣ်အဂီၢ် ဘၣ်ဆၣ်သးဝဲအီၤန့ၣ် သးဟးဃုဝဲဒၣ် ကသံၣ်သရၣ်မုၣ်တဂၤအံၤအမိၢ် ဒီးသးဟ့ၣ်လီၤလၢလံာ်တဘ့ၣ် ဒီးဖဲန့ၣ်န့ၣ် ကသံၣ်သရၣ်မုၣ်အမိၢ်ဖးဝဲလံာ်တဘ့ၣ်အံၤဒီး အတၢ်တွံၢ်သးစု ဒီးလဲၤဆှၢသးလၢကသံၣ်သရၣ်အိၣ် ဘၣ် ဒီးသးလဲၤဘၣ်လၢကသံၣ်သရၣ်အိၣ် ဖဲန့ၣ်န့ၣ် ကသံၣ်သရၣ် ကွဲးန့ၢ်သးချံတခါအံၤတဘျီဃီလီၤ. ကွဲးဝံၤန့ၣ် ကသံၣ်သရၣ်အကျါတဂၤန့ၣ်တဲဝဲဒၣ်ဒီး ပကဘၣ်ကးအီၤခဲအံၤတဘျီဃီလီၤဒီး ကးန့ၢ်သးတဘျီဃီလီၤ. ဝံၤဒီးသးတၢ်ဝံၤခဲလၢာ် ပှၤအါဂၤဒုးတနုာ်ဘၣ်ဒံးဘၣ် ဘၣ်ဆၣ်ဒီး သးစံးဘျုးက့ၤကစၢ်ယွၤလၢကစၢ်ယွၤအတၢ်ကတဲာ်ကတီၤအဃိသတးန့ၣ် သးမၤဘၣ်ဝဲဝံၤဂ့ၤဂ့ၤဘၣ်ဘၣ် ဒီးသးဟဲက့ၤဆိဘၣ် ဒီးသးဟဲက့ၤတုၤလၢသးအိၣ်တၢ်ဆိးတၢ်အလီၢ် ဒီးဖဲန့ၣ်န့ၣ် မိၢ်ကွၢ်ဖိဆံးဖိသ့ၣ်တဖၣ် မိၢ်ကွၢ်ဖိဆံးသရၣ်မုၣ်သ့ၣ်တဖၣ်အိၣ်အါမး ကွၢ်သးဒီးသးကညီၤသး ဒီးသးအိၣ်သးကွၢ်သးပူၤလီၢ်တခါဒီး အဝဲသ့ၣ်ကွၢ်ဝဲဒၣ်တလီၤဘၣ်အသးတမုာ်ဘၣ်. ဖဲန့ၣ်အကျါသရၣ်မုၣ်မၤသး အဝဲအံးထွဲကွၢ်ထွဲသးဒီး ကွၢ်သးဂ့ၤဘၣ်ဆၣ်ဒီး သးဝဲန့ၣ်သးအဲၣ်ဒိးဟဲက့ၤဒၣ်လီၤလၢလၢၢ်ဒိၣ်လီၤဒီး ဖဲန့ၣ်န့ၣ် တချုးလၢသးဟဲက့ၤန့ၣ် သးလဲၤဒိးပၠးသးသးလၢ Sunlight တၢ်ဆါဟံၣ် ဒီးတုၤမ့ၢ်သးလဲၤတုၤလၢတၢ်ဆါဒၢး ဖဲန့ၣ်န့ၣ်ဒီး သးလဲၤလၢကသံၣ်သရၣ်အဒၢးပူၤ ဒီးဖဲန့ၣ်သးထံၣ်လၢ Doctor အံၣ်လူ အဝဲဆ့ၣ်နီၤလၢအလီၢ်ဆ့ၣ်နီၤအဖီခိၣ် ဒီးလၢအဖီခိၣ်ဂီၤပၤအဒူၣ်လိၤန့ၣ်အိၣ်ဒီးကစၢ်ခရံာ်အဂီၢ် ဖဲန့ၣ်န့ၣ် သးလဲၤဒုးနဲၣ်အီၤလၢသးလံာ်သးလဲၢ်သ့ၣ်တဖၣ်ခဲလၢာ် ဒီးအဝဲဖးကွၢ်ဝဲ အဝဲဖးကွၢ်ဝဲဝံၤဘီအတၢ်တဲသး သရၣ်ဧၢ, မ့ၢ်နတနာ် faith healing ဧါဒီး ဖဲန့ၣ်န့ၣ် သးတဲသးနာ် အီ ဖဲအံၤစ့ၢ်ကီး ယမၤန့ၢ်တၢ်ဂံၢ်တၢ်ဘါမနုၤလဲၣ်န့ၣ် ကသံၣ်သရၣ်ဒၣ်လဲာ်န့ၣ် အဝဲအိၣ်ဒီးတၢ်စူၢ်တၢ်နာ်လၢအမ့ၢ် faith healing အဝဲမ့ၢ်ကသံၣ်သရၣ်လီၤ ကူစါတၢ်လီၤ. ဘၣ်ဆၣ်ဒီး အဝဲန့ၣ်ကသ့ၣ်ညါဝဲဒၣ်လီၤ လၢဟီၣ်ခိၣ်အတၢ်ကူၣ်ဘၣ်ကူၣ်သ့ဒုန့ၣ် တမ့ၢ်လၢတၢ်လၢတၢ်ပှဲၤဘၣ်. အဃိသတးန့ၣ် တဲဝဲဒၣ် သရၣ် မ့ၢ်နတနာ် faith healing ဧါဒီး ဖဲန့ၣ်န့ၣ် တံၤသရၣ်တဲဝဲဒၣ်သးနာ် ဖဲန့ၣ်န့ၣ် ကသံၣ်သရၣ်တဲအီၤ ခဲကၢၣ်န့ၣ် နမၤဃာ် biopsy အဖျ့ၣ်တကျါန့ၣ် နဖးမ့ၢ်တဘူၣ်န့ၣ် ဟဲစိာ်လၢယအိၣ် ယကဖးန့ၢ်နၤ ဒီးခဲအံၤန့ၣ် ယကဟ့ၣ်လီၤနၤကသံၣ် က့ၤအီတနံၤတဖျၢၣ်တနံၤတဖျၢၣ် ဒီးအဝဲဟ့ၣ်လီၤဝဲဒၣ်ကသံၣ် ဒီးကသံၣ်တခါန့ၣ်မ့ၢ်ဒၣ် B2 လီၤ. ဟ့ၣ်လီၤသးန့ၣ်မ့ၢ်ဒၣ် B2 ဒီးသးဟဲက့ၤဒီးသးအီတနံၤတဖျၢၣ်တနံၤတဖျၢၣ် ဒီးတချုးလၢသးဟဲက့ၤလၢလၢၢ်ဒိၣ်န့ၣ် သးအဲၣ်ဒိးလဲၤအိၣ်သကိးဝဲဒၣ် Father Muller မ့ၢ်လၢသးသရၣ်ဒီးသးဟးခါဖဲထီဘိအဃိသတးန့ၣ် သးလဲၤဆူအအိၣ် ဒီးဖဲန့ၣ်န့ၣ် Father Muller အတၢ်တဲသး အိ တဘၣ်ကွဲးနသး တဘၣ်ကးနသးလၢၤတဂ့ၤ, ယကလဲၤဆှၢနၤလၢပသံၣ်, ယကလဲၤဆှၢနၤလၢပသံၣ် ဖဲန့ၣ် ပှၤလဲၤကူစါဝဲသးန့ၣ် ပှၤဘျါဒီး ဖဲန့ၣ်န့ၣ် တံၤသရၣ်အီၤန့ၣ်တဲဆၢက့ၤအီၤ ပၢ်သရၣ် ယတလဲၤလၢၤဘၣ်. ဘၣ်မနုၤလဲၣ်န့ၣ် ခဲအံၤယကွဲးအသးဒီးဝံၤလံ, ယကးအသးဒီးဝံၤလံ, အဃိသတးန့ၣ် ယတလဲၤလၢၤနီတပူၤလၢၤဘၣ်. ဖဲန့ၣ်န့ၣ်ဒီး ဖုသရၣ်မူလၢၢ်န့ၣ် အဝဲတတဲလၢၤသးတၢ်နီတမံၤ, ပာ်ထီၣ်အစုလၢသးလိၤ ဒီးဘါထုကဖၣ်လၢသးဂီၤဒီး ဝံၤအလီၢ်ခံန့ၣ် သးဟဲက့ၤလီၤ. သးဟဲက့ၤတုၤလၢလၢၢ်ဒိၣ်န့ၣ်ဒီး ပှၤလၢအဘါထုကဖၣ်သးဂီၤအဆိကတၢၢ်မ့ၢ်ဝဲဒၣ် သရၣ် David, အဝဲန့ၣ်မ့ၢ်ကၠိသရၣ်တဂၤ ဒီးအိၣ်ဒီးတၢ်နာ်, မ့ၢ်သရၣ်လၢအိၣ်ဒီးတၢ်နာ်, အဝဲဟဲဘါထုကဖၣ်လၢသးဂီၤကိးမုၢ်နံၤကိးမုၢ်နံၤ, ဒီးလၢလီၢ်ခံကတၢၢ်န့ၣ်ဒီး တၢ်ဆါအံၤန့ၣ် ဘျါက့ၤဝဲဒၣ်တုၤလၢခဲအံၤန့ၣ် တအိၣ်လၢၤဘၣ်ဒီး ယဖးဘၣ်တၢ်ဂ့ၢ်တမံၤအံၤဘီဒုန့ၣ် ယသးအဂံၢ်အဘါဆူၣ်ထီၣ်ဝဲဒၣ်. ဘၣ်မနုၤလဲၣ်န့ၣ် ပဝဲသ့ၣ်တဖၣ်န့ၣ် အါစုအါဘျီပတနာ်တၢ်ဘၣ်. ဒီးကစၢ်ယွၤအကလုၢ်ကထါန့ၣ်တဲဝဲဒၣ်လၢ ဒ်သုနာ်တၢ်အသိးန့ၣ် တၢ်ကကဲထီၣ်ဝဲဒၣ်. အဃိသတးန့ၣ် တၢ်ဂ့ၢ်တမံၤအံၤန့ၣ် ကဲထီၣ်တၢ်ဂံၢ်တၢ်ဘါဖးဒိၣ်, နတၢ်နာ်အိၣ်ဖဲလဲၣ်. ဖဲန့ၣ်န့ၣ် ယဘၣ်သံကွၢ်လီၤက့ၤသး မ့ၢ်ယတၢ်နာ်အိၣ်ဖဲလဲၣ်. အဃိသတးန့ၣ် ယ biopsy အဖျ့ၣ်အီၤကထွးထီၣ်လီၤ. ကထွးထီၣ်လီၤ မ့ၢ်ယတၢ်နာ်အိၣ်ဖဲလဲၣ်. ဖဲန့ၣ်န့ၣ် တနွံ တနွံအသီ 10 ပှဲၤန့ၣ် ယကဘၣ်ဒိးဒုးနဲၣ်က့ၤယသး လၢယပူၤလီၢ်ပူၤတ့ၢ်သ့ၣ်တဖၣ်အဂီၢ် ယကဘၣ်ဒုးနဲၣ်က့ၤယသးလၢကသံၣ်သရၣ် ဒီးယကဘၣ်ဟံးန့ၢ်က့ၤယ biopsy. ဖဲန့ၣ်န့ၣ် ယတၢ်အသီပှဲၤထီၣ် အသီပှဲၤထီၣ်ဘီန့ၣ် တချုးလၢ ယလဲၤလၢတၢ်ဆါဟံၣ်န့ၣ် ယဘါထုကဖၣ်, ယဘါထုကဖၣ်ကစၢ်ယွၤဟ့ၣ်ယၤသးဂံၢ်အဘါနီၤ, တၢ်လၢယတူၢ်တန့ၢ်ကီၢ်တကဲန့ၣ် သုတဒုးတူၢ်ယၤတဂ့ၤ, ဟ့ၣ်ယၤသးဂံၢ်ဘါ ဟ့ၣ်စ့ၢ်ကီးယၤတၢ်နာ်, ဒ်သိးဒီးယလဲၤခီဖျိအီၤကန့ၢ်, ဘီဒုန့ၣ် ဟါခီလီၤန့ၣ် ဟါခီလီၤန့ၣ် ပလဲၤလၢတၢ်ဆါဟံၣ်လၢပလဲၤဒုးနဲၣ်က့ၤပသး, ဒီးဖဲန့ၣ်န့ၣ် ယဒိးန့ၢ်ဘၣ်ဝဲ biopsy အဖံး, ဒီးလၢယ biopsy အစၢပူၤန့ၣ်ဂ့ၤဝဲဒၣ်ခဲလၢာ်လီၤ. တၢ်မနုၤ cancer အဃၣ်မနုၤမးတအိၣ်ဘၣ်, cancer အဃၣ်မနုၤမးတအိၣ်ဘၣ်. ဖဲန့ၣ်န့ၣ် ကသံၣ်သရၣ်မုၣ် အဝဲကွၢ်ယၤဘီဒုတဲဝဲဒၣ် တလိၣ်နဟဲပျးနသးလၢၤဘၣ်နီၤ, အိၣ်တ့ၢ်ဒၣ်နပူၤလီၢ်ပူၤတ့ၢ်ဆၢဂ့ၤကီလီၤ, ဝံၤတဲ biopsy နာ်က့ဂ့ၤကီလီၤ. အဃိသတးန့ၣ် နပူၤလီၢ်ပူၤတ့ၢ်မ့ၢ်တဆါ မ့ၢ်တကီခဲနီတမံၤ တလိၣ်နဟဲပျးနသးလၢၤဘၣ်. ဖဲန့ၣ်န့ၣ် ယစံးဘျုးဘၣ်က့ၤကစၢ်ယွၤ လၢကစၢ်ယွၤအတၢ်ကတဲာ်ကတီၤလၢယဂီၢ် လၢတၢ်ခဲလၢာ် ဒီးတၢ်ထုကဖၣ် ယနာ်လီၤ မ့ၢ်လီၤတၢ်ထုကဖၣ်လီၤ. ဒီးတမ့ၢ်ထဲလၢယၤယတၢ်ထုကဖၣ်, မ့မ့ၢ်ယၤယတၢ်ထုကဖၣ်န့ၣ် တၢ်နာ်မးတဂၢၢ်တကျၢၤန့ၣ် တမ့ၢ်လၢကကဲထီၣ်ဘၣ်. ဘၣ်ဆၣ်ပှၤအါဂၤအတၢ်နာ် ပှၤအါဂၤအတၢ်ဆီၣ်ထွဲယၤတၢ်ထုကဖၣ်အဃိသတးဒီး ယနာ်လၢကစၢ်ယွၤမၤဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် ယဟဲက့ၤဘီဒုန့ၣ် လီၢ်ခံတနံၤန့ၣ် ယသရၣ်မုၣ်လၢ cancer န့ၣ် တဲဝဲဒၣ် တၢ်ဂ့ၢ်ဒ်လဲၣ်ဒ်လဲၣ်ဂ့ၤ ဟဲဒုးနဲၣ်က့ၤယၤ. အဃိသတးန့ၣ် ယဘၣ်လဲၤဒုးနဲၣ်ကဒီးယသးလၢ cancer သရၣ်, ယ cancer အသရၣ်မုၣ်, သရၣ်မုၣ်အအိၣ်ဧါဒီး ဘီန့ၣ်ဂီၤခီန့ၣ် ပလဲၤဘီဒုန့ၣ် ပတဲပျးအီၤတၢ်ဂ့ၢ်တၢ်ကျိၤ အဝဲကွၢ်ဝဲ biopsy ဘၣ်ဆၣ်အဝဲတစံးနၢ်ဝဲဒံးဘၣ်, တစံးနၢ်ဝဲဘၣ်. နချံတခါအိၣ်ဒံး အဃိသတးန့ၣ် တၢ်တခါအံၤဒုန့ၣ်မ့ၢ်ဒ်လဲၣ်, နတၢ်ကဲထီၣ်အသးဒ်လဲၣ်န့ၣ် တသ့ၣ်ညါဘၣ်. အဃိသတးန့ၣ် မ့ၢ်သ့န့ၣ် နကဘၣ်တြီဝဲဒၣ် HER2 ကသံၣ်, ယဲယၤန့ၣ် ယတအဲၣ်ဒိးတြီဘၣ်. ဒီးတချုးလၢအန့ၣ်အီၤန့ၣ် ယလဲၤပျၢ်ကွံာ်သးလၢ ခွဲစိတ်ကသံၣ်သရၣ်, သရၣ်မၤဒိၣ်ဘၣ်မလဲၣ်န့ၣ် ယကဘၣ်ထုးထီၣ်ယ biopsy ဒဲး လၢယချံဖိသ့ၣ်တဖၣ် ယကဘၣ်ထုးထီၣ်ကလီဘီ ယလဲၤလၢသရၣ်အအိၣ် ဘီဒုန့ၣ် သရၣ်တဲယၤ နချံသ့ၣ်တဖၣ်အံၤ နမ့ၢ်ထုးထီၣ် biopsy န့ၣ် တမ့ၢ်ကလၢာ်လၢၤဘၣ်. အဃိသတးန့ၣ် ဘၣ်သ့ၣ်သ့ၣ် နကဘၣ်ကးက့ၤနသး. အဃိသတးန့ၣ် မ့ၢ်တလိၣ်အီၤန့ၣ် သးတထုးထီၣ်ဘၣ်ဒဲး ဘီယဟဲက့ၤဒၣ်ဒ်န့ၣ်လီၤ. ဘီန့ၣ် ဖဲန့ၣ်ကတၢၢ်န့ၣ် ယကဘၣ်တြီကသံၣ်ယၤဒီးဧါ, ယကဘၣ်ကးဒီးသးတၢ်သ့ၣ်တဖၣ်အံၤ ယမၤတမုာ်လၢၤဘၣ်, ယတအဲၣ်ဒိးမၤလၢၤဘၣ်. အဃိသတးန့ၣ် ယဘါထုကဖၣ်ကစၢ်ယွၤဧၢ, တၢ်တကျါအံၤဒု ယတအဲၣ်ဒိးမၤလၢၤဘၣ်. ကျိၣ်စ့သ့ၣ်တဖၣ်လၢာ်ဝဲဒၣ်အါမးလၢယကူစါယသးန့ၣ် ယအဲၣ်ဒိးမၤဘူၣ်မၤတီၢ်က့ၤလီၤတၢ်လီၤ. လၢအဝဲန့ၣ်အလီၢ်န့ၣ် ယတအဲၣ်ဒိးမၤလၢာ်လၢယတိၢ်လၢယကဘၣ်ကူစါယသးလၢၤဘၣ်. ယဘါထုကဖၣ်ဒ်န့ၣ် ဒီးယလဲၤပျးလၢသရၣ်မုၣ်အအိၣ်န့ၣ် သရၣ်မုၣ်တစံးနၢ်ဘၣ်. ယဒၢလီၤဒုဂ့ၤလံ, နာ်က့န့ၣ် ယချံဖိသ့ၣ်တဖၣ်န့ၣ် ဟဲကဲထီၣ်ဒ်လဲၣ်, မ့ၢ်ဒီးထုးထီၣ် biopsy ဒီးတန့ၢ်ကဒီးဘၣ်, မ့ၢ်ဟဲကဲထီၣ်လၢကျဲဒ်လဲၣ်, အဃိသတးန့ၣ် မ့ၢ်ယကဘၣ်ကူစါဒ်လဲၣ်, ယတနၢ်ပၢၢ်ဘၣ်. အဃိသတးန့ၣ် လဲၤကဒီးလၢနသရၣ်မုၣ်မဟါကၢၣ်တဂၤအိၣ်, မၢကဒီးယလဲၤလၢသရၣ်မုၣ်တဂၤအိၣ်, အဝဲကဟ့ၣ်ကူၣ်နၤဒ်လဲၣ်, မ့ၢ်ဘၣ်မၢနတြီကသံၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တဲပျးအီၤနတၢ်ကီတၢ်ခဲ, ဘီဒု အဝဲန့ၣ် တဲလီၤယၤဒ်န့ၣ် ဘီဒုယဲယၤစ့ၢ်ကီးန့ၣ် ယဟဲက့ၤလၢကျဲဘီ ယတဲယပုၢ်, ယတဲယပုၢ် နီၢ်တြိဘါထုကဖၣ်လၢယဂီၢ်, အခဲအံၤယတအဲၣ်ဒိးတြီကသံၣ် ယတအဲၣ်ဒိးကးလၢယသးဘၣ်. အဃိသတးန့ၣ် ယတအဲၣ်ဒိးမၤလၢတၢ်တကျါန့ၣ်လၢၤဘၣ်. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ပကက့ၤလီၤ. ယတဲအီၤဒ်န့ၣ် ဝံၤဘီ ပဟဲက့ၤတုၤလၢပအိၣ်တၢ်အလီၢ်, ပဟဲက့ၤတုၤလၢပအိၣ်တၢ်အလီၢ်ဘီန့ၣ် ယတခွါမုၣ် အဝဲမၤတၢ်လၢ Christian ဒီး အဝဲလဲၤတၢ်မၤ ဟဲက့ၤဖဲန့ၣ် ပအိၣ်ဝဲဒၣ် ပဒီပုၢ်ဝဲၢ်ဒီး ပတခွါလွံၢ်ဂၤ, ယတဲမၤဆၢလိာ် ပကဘါယွၤလိာ်, ယတဲအီၤဒ်န့ၣ် တချုးလၢဘၣ်မနုၤလဲၣ်ဆိဒီး ဟါခီလီၤန့ၣ် ဟါခီလီၤ 2 နၣ်ရံၣ် ကဘၣ်လဲၤပျးက့ၤယသးလၢ cancer သရၣ်မုၣ်အသီတဂၤအိၣ်, ဒီးယၤသရၣ်မုၣ်အအိၣ်အသီတဂၤလီၢ်လံၤဂၤဒီး ယဘၣ်လဲၤလၢသရၣ်မုၣ်အသီတဂၤအိၣ်, ဒီးအဃိသတးန့ၣ် တချုးလၢယလဲၤန့ၣ် ယတဲမၤဆၢပကဘါယွၤလိာ်, ဘီအဝဲတဲအ့ၣ်အ့ၣ် ပကဘါယွၤဒီး ပဘါယွၤတဂၤတဂၤစံး, တဂၤတဂၤ တဂၤဘၣ်တဂၤ တဂၤဘၣ်တဂၤ ပဘါထုကဖၣ်တၢ်, ပဘါထုကဖၣ်တၢ်လီၤ. ဒီးပဃ့လၢကစၢ်ယွၤကဒုးနဲၣ်ဝဲသရၣ်မုၣ်အကျဲအဂ့ၤကတၢၢ် တၢ်ကမူၤကမၣ်သုတအိၣ်တဂ့ၤ. ဒီးယဲစ့ၢ်ကီး ယပာ်လီၤယသးလၢယတအဲၣ်ဒိးကူစါလၢၤယသးဘၣ်အဃိသတးန့ၣ်, ဒီးပဘါထုကဖၣ်တဂၤဘၣ်တဂၤစုာ်စုာ်ဝံၤ 2 နၣ်ရံၣ်န့ၣ် ယလဲၤဒိးပျးက့ၤယသး ဖဲန့ၣ်န့ၣ် ယလဲၤဒိးပျးယသးဝံၤဘီန့ၣ် သရၣ်မုၣ်ကွၢ်ဝဲဒၣ်ခဲလၢာ်ခဲဆ့ဘီတဲဝဲဒၣ်ဂ့ၤ, ဒီးဖီၣ်ကွၢ်ဝဲယချံသ့ၣ်တဖၣ်ခဲလၢာ်, ဒီးအခဲအံၤက့ၤအီဒၣ်ကသံၣ်လီၤ. က့ၤအီကသံၣ်ခံလါနီၤ, က့ၤအီကသံၣ်ခံလါမ့ၢ်ဝံၤဟဲက့ၤ, ဒီးနကဘၣ်မၤကွၢ်က့ၤနသး, နကဘၣ်ဒိးပျးက့ၤနသးဒီး, ဒီးတၢ်အချံသ့ၣ်တဖၣ် ယတဲအီၤဒီးအချံတဆှၢအီၤတဲ, အချံတကျးအီၤဒုန့ၣ်န့ၣ် မ့ၢ်ဟဲတဘျီတခီၣ်န့ၣ် ဟဲကဲထီၣ်လၢတၢ်ဆါအဃၢ်အဃိသ့ဝဲဒၣ်, တဘျီခီၣ် infection ဝးဒုးဒီးကဲထီၣ်သ့အဃိသတးန့ၣ် သးဒွးတသ့ဘၣ်ဒီး, မ့ၢ်တၢ်ဂ့ၢ်မနုၤလဲၣ်န့ၣ် သးဒွးတသ့အဃိသးဟ့ၣ်နၤကသံၣ်တဘၣ်ဘၣ်ဒီး, အဃိသတးန့ၣ် အဝဲတဲဒၣ်က့ၤအီစၢ်အီၤကသံၣ်ခံလါဒီး, က့ၤအီကသံၣ်ခံလါဖဲန့ၣ်န့ၣ် ယသးခုပသဲး ယစံးဘျုးကစၢ်ယွၤ ယချံဒ်လဲၣ်ဂ့ၤဒ်လဲၣ်ဂ့ၤ ယတသ့ၣ်ညါလၢၤဘၣ်. ယချံမ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယအးလီၤယသးလီၤ, ယကက့ၤ, ယကက့ၤဒီး ယကဘါထုကဖၣ်လီၤ. ကစၢ်ယွၤမၤဝဲသ့လီၤ တၢ်အချံသ့ၣ်တဖၣ်အံၤန့ၣ်, ဘၣ်မနုၤလဲၣ်ဆိုတော့ ပှၤကညီန့ၣ် မၤဝဲတသ့ဘၣ်. ဘၣ်ဆၣ်ဒီး အခဲအံၤကသံၣ်သရၣ်မုၣ်နာ်က့န့ၣ် ဃုဝဲဒၣ်, ဃုဝဲဒၣ်တသ့ဘၣ် မ့ၢ်ဟဲကဲထီၣ်လၢကျဲဒ်လဲၣ်, ဒီးကကူစါဝဲအဂီၢ်ကသံၣ်ကသီဒ်လဲၣ်န့ၣ် အဝဲသ့ၣ်ဒွးဝဲတဘၣ်ဘၣ်. အဃိသတးန့ၣ် အဝဲပျဲလီၤက့ၤယၤ တဲဝဲဒၣ် ခံလါ က့ၤအီကသံၣ်ဝံၤဒီး ဟဲက့ၤ, ဟဲက့ၤဒိးပျးက့ၤနသး. ဖဲန့ၣ်န့ၣ် ယဟဲက့ၤ ဒီးယစံးဘျုးက့ၤကစၢ်ယွၤ, ကစၢ်ယွၤဒိကနၣ်ယတၢ်ထုကဖၣ်, ဒီးယဆဲးဖိလၢသရၣ်အိၣ်ဒံး, ယတဲ သရၣ်ခဲအံၤယကဟဲက့ၤဘၣ်လီၤ, ကစၢ်ယွၤဒိကနၣ်ယတၢ်ထုကဖၣ်, ကစၢ်ယွၤမၤတၢ် ဘၣ်မနုၤလဲၣ်ဆို ယတအဲၣ်ဒိးကူစါလၢယသးဘၣ်, ယတအဲၣ်ဒိးလၢာ်ကျိၣ်လၢာ်စ့လၢၤဘၣ်, ယတအဲၣ်ဒိးတြီလၢကသံၣ်လၢၤဘၣ်, ယတအဲၣ်ဒိးကးလၢယသးလၢၤဘၣ်. အဃိသတးန့ၣ် ကစၢ်ယွၤဒိကနၣ်ယတၢ်ထုကဖၣ်လၢ ကစၢ်ယွၤမၤတၢ်လီၤလးလၢယဂီၢ် ခီဖျိလၢသရၣ်မုၣ်တဂၤအံၤအတၢ်ဆၢတဲာ် ယနာ်လၢကမ့ၢ်တၢ်လၢအဘၣ်လီၤ. အဃိသတးဒီး ယဒိးန့ၢ်ဘၣ်က့ၤသးတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးယဟဲက့ၤတုၤ, ဒီးယအိၣ်ဆူၣ်အိၣ်ချ့သူၣ်ဖှံသးညီကစီဒီ ဘၣ်ဆၣ်ပှၤကညီန့ၣ် အါစုအါဘျီပာ်ထီၣ်ထီအသးလၢဘျါက့ၤအဃိမ့ၢ်ဂ့ၤ, ဒီးဂံၢ်ဘါအိၣ်အဃိမ့ၢ်ဂ့ၤ, အဃိသတးဒီးပမၤကမၣ်လီၤပနီၢ်ခိသ့ၣ်တဖၣ် အါစုအါဘျီ, တဘျီတခီၣ်န့ၣ် တၢ်လၢပအီၣ်တတဲာ်သ့ၣ်တဖၣ် ပဟးအီၣ်, ဒီးယမ့ၢ်လၢတၢ်လဲၤခီဖျိတဘျီညါအံၤ ယပာ်လီၤယသးလၢယကလဲၤလီၤတသီလီၤ. ဘၣ်ဆၣ်ယတၢ်တံာ်တာ်တလါ, တလါအဃိသတးန့ၣ် အဝဲအံၤမ့ၢ်ကစၢ်ယွၤအတၢ်မၤကွၢ်လၢယဂီၢ်, ဒီးတၢ်ဒိးစဲးဖးဒိၣ်လၢယဂီၢ်, ယတဲသရၣ် တၢ်ဒိးစဲးတဘျီအံၤဒုးကီပသဲးလီၤ. ကီပသဲးလၢယဂီၢ်လီၤ. ယဘၣ်လဲၤခီဖျိအီၤတခါန့ၣ် ဒီးအိၣ်ဒီးတၢ်သူၣ်လီၤဘှံးတုၤဒၣ်လဲာ် ယဘူးကဃၣ်ကွံာ်လီၤ. ဘၣ်ဆၣ်ဒီးခီဖျိလၢတၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်, ခီဖျိလၢတၢ်ထုကဖၣ်သ့ၣ်တဖၣ်အဃိသတးဒီး ယမၤန့ၢ်ယသးအဂံၢ်အဘါဆူၣ်ထီၣ်က့ၤဝဲဒၣ် လၢယကအိၣ်မူက့ၤမး, မ့တမ့ၢ်န့ၣ် ယဃ့လၢကစၢ်ယွၤကဟံးကွံာ်ယၤလီၤ. ဘၣ်ဆၣ်ဒီးခီဖျိလၢတၢ်ထုကဖၣ် ဒီးကစၢ်ယွၤအိၣ်ဒီးတၢ်တိာ်တဘျီဃီ ယဆိကမိၣ်ဘၣ်မနုၤယၤလဲၣ် why me ဘၣ်မနုၤအဃိသတးယၤလဲၣ်. ဘၣ်ဆၣ်ဒီးကစၢ်ယွၤအီၤန့ၣ် ထဲတမံၤအတၢ်စံးဆၢန့ၣ် ယတၢ်တိာ်အိၣ်လၢနဂီၢ်လီၤ. အဃိသတးန့ၣ် ယနာ်သပှၢ်ကတၢၢ်လၢ တၢ်လဲၤခီဖျိသ့ၣ်တဖၣ်အံၤ ဒ်သိးကစၢ်ယွၤအလၤကပီၤကအိၣ်ဖျါထီၣ်, အဃိသတးန့ၣ် ယစံးဘျုးကစၢ်ယွၤဖးဒိၣ်ဖးဒိၣ် တဘျီညါအံၤ လၢကစၢ်ယွၤမၤတၢ်လီၤလးလၢယဂီၢ်, ကသံၣ်သရၣ်သ့ၣ်တဖၣ် ယဘၣ်ဟးထီဟးလီၤ ယသူၣ်လီၤဘှံးသးလီၤတီၤ, ဘၣ်ဆၣ်ဒီးလၢခံကတၢၢ်န့ၣ် တၢ်ခဲလၢာ်အဂံၢ်ထံးန့ၣ်မ့ၢ်ဒၣ်ကစၢ်ယွၤလီၤ. အဃိသတးန့ၣ် ပဘၣ်ဟဲက့ၤဒၣ်လၢကစၢ်ယွၤအအိၣ်လီၤ. တုၤမ့ၢ်ကစၢ်ယွၤမၤတၢ်န့ၣ် ပှၤကညီသ့ၣ်တဖၣ်စ့ၢ်ကီး တၢ်လၢတဆိကမိၣ်အပူၤန့ၣ် တၢ်မနုၤမးတသ့လၢၤဘၣ်. မ့မ့ၢ်ကစၢ်ယွၤန့ၣ်မၤတၢ်သ့ခဲလၢာ်အဃိသတးန့ၣ် တဘျီညါအံၤစံးဘျုးကစၢ်ယွၤ, ဒီးလၢတၢ်လဲၤခီဖျိတဘျီညါအံၤ ယပလၢၢ်ဘၣ်ဝဲဒၣ် ပဝဲသ့ၣ်တဖၣ်န့ၣ် ပမ့ၢ်တတူၢ်ဘၣ်ခီၣ်ဘၣ်တၢ်န့ၣ် ပဒိသူၣ်ဒိသးတသ့ဘၣ်. တုၤမ့ၢ်ပတူၢ်ဘၣ်ခီၣ်ဘၣ်တၢ်မး ပဒိသူၣ်ဒိသးသ့. ပှၤတဂၤမ့ၢ်အိၣ်တဆူၣ်န့ၣ် ပဆိကမိၣ်လီၤ. ယဲယၤန့ၣ်အါတက့ၢ်, ယဲယၤန့ၣ် ယနာ်လီၤယသးလၢယဂံၢ်ဘါအိၣ်, ယမ့ၢ်အိၣ်တဆူၣ်ဒၣ်လဲာ်န့ၣ် ယဟးထီၣ်က့ၤလီၤကဲ. ဒ်န့ၣ်အါတက့ၢ်န့ၣ် ယပာ်ထီၣ်ထီယသးလၢယဂံၢ်ယဘါအိၣ်, ပှၤမ့ၢ်သးမၤန့ၢ်ယတၢ်န့ၣ် ယတအဲၣ်ဘၣ်, ယအဲၣ်ဒိးမၤလၢယစုယခီၣ်, ဒီးအါတက့ၢ်န့ၣ် ယပာ်ကဖၢလၢယသးလၢယဂံၢ်ယဘါအိၣ်. ဘၣ်ဆၣ်ဒီးပှၤမ့ၢ်ဘၣ်ဆူးဘၣ်ဆါန့ၣ် ယတထံၣ်, အဝဲသ့ၣ်ယဆိကမိၣ်လီၤ. အိၣ်ဘၣ်ဆါလီၤတစဲးတမှဲးဒီး ဘၣ်တူၢ် ဘၣ်အိၣ်ပသ့ဝဲလီၤဆူၣ်လီၤစဲးဒ် ယတကဲဘၣ်, ယဲယၤဒ်န့ၣ်စ့ၢ်မ့ၢ်. ဒီးယမ့ၢ်အိၣ်တဆူၣ်ဒၣ်လဲာ်န့ၣ် ယဲယအဲၣ်ဒိးဖှူယမဲာ်ဝါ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 အံၤ, ယမၤ ယပာ်ကဖၢလၢယသးဒ်န့ၣ်အိၣ်တခါ, အဃိသတးန့ၣ် တၢ်ပာ်ထီၣ်ထီသးန့ၣ် ကစၢ်ယွၤန့ၣ်ဆီၣ်လီၤဝဲတဘျီဃီလီၤ. ဒီးအါတက့ၢ် ခီဖျိလၢ ပမ့ၢ်တအိၣ်တဆူၣ်အိၣ်တချ့ဘၣ်န့ၣ် ပတဒိသူၣ်ဒိသးလၢပှၤလၢအိၣ်တဆူၣ်အိၣ်တချ့သ့ၣ်တဖၣ်အဂီၢ်ဘၣ်. တုၤမ့ၢ်ပဘၣ်ဆူးဘၣ်ဆါန့ၣ် ပထံၣ်ဘၣ်က့ၤ ပှၤလၢအဘၣ်ဆူးဘၣ်ဆါသ့ၣ်တဖၣ် အတၢ်ကွၢ်ဆၢၣ်မဲာ်အတၢ်လဲၤခီဖျိ, ယမၤန့ၢ်ဝဲဒၣ်တၢ်မၤလိ, ဒီးခံခါတခါအံၤန့ၣ် တၢ်နာ်, တၢ်နာ်န့ၣ်တအိၣ်ဘၣ်. အါစုအါဘျီန့ၣ် ပတဲလၢပတၢ်နာ်, ဒီးကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် သိၣ်လိပှၤလၢပကဒ် ပဖးတ့ၢ်အီၤသ့ၣ်တဖၣ်အသိးန့ၣ် ကစၢ်ယွၤန့ၣ်စိာ်ကွံာ်ပတၢ်ဆူးတၢ်ဆါလံ. ဒီးကစၢ်ယွၤတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤလၢကဟံးထီၣ်ကွံာ်ပတၢ်ဆူးတၢ်ဆါလံ ပဖးအီၤ, နာ်က့န့ၣ် ပတတူၢ်လိာ်အီၤလၢတၢ်နာ်အပူၤဘၣ်အဃိသတးဒီး တၢ်ကဲထီၣ်ဝဲဒၣ်လၢပပူၤတသ့ဘၣ်န့ၣ် ယထံၣ်ဘၣ် ယပလၢၢ်ဘၣ်က့ၤဝဲဒၣ် တၢ်သ့ၣ်တဖၣ်အံၤ အါစုအါဘျီပအၢၣ်လီၤလီၤတၢ်ခံခါ, ဒီးတၢ်ခံခါတၢတခါန့ၣ် တုၤမ့ၢ်ပအၢၣ်လီၤလၢကစၢ်ယွၤမၤတၢ်သ့ ဒီးကစၢ်ယွၤတူၢ်တၢ်လၢပဂီၢ် ကစၢ်ယွၤစိာ်ထီၣ်ကွံာ်ပတၢ်ဆါခဲလၢာ် ပတၢ်ဆါဘျါက့ၤအံၤန့ၣ် အဝဲန့ၣ်ပဘျါက့ၤအံၤ ဘၣ်ဆၣ်တဘျီတခီၣ် ယဆါဒ်လဲၣ်အံၤ ယတကံတကးဒ်လဲၣ်အံၤ ယဘၣ်ဆူးဘၣ်ဆါဒ်လဲၣ် ပဘါဒုးပဘါ နာ်က့န့ၣ် ပကိးဒံးပသး ဒ်န့ၣ်စ့ၢ်မ့ၢ်ဆိၣ်အံၤ ပအၢၣ်လီၤတၢ်ခံခါတခါအံၤန့ၣ် တမ့ၢ်တၢ်လၢအဘၣ်ကစၢ်ယွၤအသးဘၣ်. အဃိသတးန့ၣ် ပကဘၣ်အၢၣ်လီၤ ကစၢ်ယွၤ အကလုၢ်ကထါသ့ၣ်တဖၣ်လၢအတဲပှၤလီၤတံၢ်လီၤဆဲး, ဒီးအဝဲစ့ၢ်ကီးတီဒီးအကလုၢ်အဃိသတးန့ၣ် ဒ်ကစၢ်ယွၤတဲလီၤတဲပှၤအသိးန့ၣ် ပကဘၣ်အၢၣ်လီၤအီၤလၢတၢ်နာ်လီၤတံၢ်လီၤဆဲးန့ၣ် ယဒိးန့ၢ်စ့ၢ်ကီးတၢ်မၤလိအသီတခါ ဒီးအသီတခါန့ၣ် ယမၤန့ၢ်စ့ၢ်ကီးတၢ်ဂံၢ်တၢ်ဘါမနုၤလဲၣ်န့ၣ် ယထံၣ်ဘၣ်လၢတံၤသကိးသ့ၣ်တဖၣ်အိၣ်ဝဲဒၣ်အါမး လၢပဘၣ်ကီဘၣ်ခဲ ပဘၣ်ဆူးဘၣ်ဆါအခါန့ၣ် အဝဲသ့ၣ်အဲၣ်ဘၣ်ပှၤသးအိၣ်ပှၤ ပဝဲသ့ၣ်တဖၣ်န့ၣ် တဘျီခီၣ်ပလီၤတူာ်လီၤကာ်လၢ social တပၤ ပတၢ်မၤဂ့ၤမၤစၢၤတပၤ ပလီၤတူာ်လီၤကာ်အါကံ ဘၣ်ဆၣ်တုၤမ့ၢ်ပဘၣ်ဆူးဘၣ်ဆါအဆၢကတီၢ်န့ၣ် ယပလၢၢ်ဘၣ်လၢတံၤသကိးသ့ၣ်တဖၣ်အါမးလၢယကပၤန့ၣ် အဝဲသ့ၣ်ဟ့ၣ်ဂံၢ်ဟ့ၣ်ဘါယၤ ဒုးဆူၣ်ထီၣ်ယသးအဂံၢ်အဘါ တကးဒံးဘၣ်ဆီၣ်ထွဲယၤလၢတၢ်ထုကဖၣ်အါကံလီၤ. ဒီးလၢကျိၣ်စ့အိၣ်သ့ၣ်တဖၣ်စ့ၢ်ကီး ကတဲာ်ကတီၤ ကစၢ်ယွၤကတဲာ်ကတီၤတၢ် ယပလၢၢ်ဘၣ်လၢကစၢ်ယွၤဟ့ၣ်ယၤတံၤသကိးသ့ၣ်တဖၣ်အံၤ အံၤကစၢ်ယွၤပာ်ဖျါထီၣ်အတၢ်အဲၣ် ခီဖျိလၢတံၤသကိးသ့ၣ်တဖၣ်အံၤန့ၣ် ယပလၢၢ်ဘၣ်အီၤလီၤတံၢ်လီၤဆဲး အဃိသတးဒီးယစံးဘျုးကစၢ်ယွၤ ဒီးပထံၣ်ဘၣ်ခဲအံၤတၢ်ဃံးတၢ်စ့ၤတၢ်ကီတၢ်ခဲဒိၣ်မးလၢကျိၣ်စ့အိၣ်လီၤ. လၢဆၢကတီၢ်ဒ်သိးန့ၣ်န့ၣ် ယလဲၤကူစါဘၣ်ယသး ယကျိၣ်ယစ့လၢာ်ဝဲဒၣ်န့ၣ် အဝဲအံၤမ့ၢ်ကစၢ်ယွၤအတၢ်ကတဲာ်ကတီၤလီၤ. ယတခွါမုၣ်အဝဲ မၤသူအဝဲန့ၣ်နၢ်ဟူဝဲတဘျီဃီန့ၣ် ဆၢတိၢ်တန့ၢ်ဘၣ်န့ၣ် အဝဲဟးဃုကျဲလီၤ. ဟးဃုကျဲ ယကဘၣ်ကွဲး ဟးဃုကျဲဒ်သိး ကဆှၢလီၤတိၢ် လၢယဂီၢ်လၢယကကူစါယသးအဂီၢ်န့ၣ် အဝဲဟးဃုကျဲတုၤအန့ၣ် ဒီးအဆှၢလီၤဝဲဒၣ် အဝဲမ့ၢ်ကစၢ်ယွၤအတၢ်မၤလီၤလးလၢယဂီၢ် လၢတၢ်ဃံးတၢ်စ့ၤအဆၢကတီၢ်ဒၣ်လဲာ် ပထံၣ်ဘၣ်လၢဖဲန့ၣ်အဆၢကတီၢ်ယအိၣ်လၢဝ့ၢ်တကူၣ်န့ၣ် လၢကယၤကီၢ်တပၤန့ၣ် တၢ်ကီတၢ်ခဲအိၣ်ဝဲဒၣ်လၢပှၤဘၣ်ဃ့ၢ်မှံဟးဖျိး ဖဲန့ၣ်န့ၣ် ယကတိၤတၢ်ဒီးသရၣ်မုၣ်နီၢ်ဝါ အဝဲတဲဝဲဒၣ်ဒီး မ့ၢ်အါမုၣ်ဧၢဒီး တဘၣ်သးဆံးတဂ့ၤခဲအံၤမ့ၢ် ပဟးဃ့ၢ်အကျါန့ၣ်မ့ၢ်ဒီး ပှၤလၢအဘၣ်ခဲစၢၣ်အိၣ်ဒီး တဲဒၣ် အန့ၣ်တဂၤန့ၣ် အတၢ် stage 4 ညါ တကူစါဘၣ်အသးဘၣ် တအီဘၣ်ကသံၣ်ဘၣ်ဒီး ဘၣ်ဟးဃ့ၢ်ဒီးပှၤဒီး ဒီးသံလံဒီး ဒီးအန့ၣ်တဂၤအံၤန့ၣ်ဒီး အဖိဆံးဖိဒီး ဒီးအခဲအံၤတကူစါဘၣ်အသးဘၣ် အီကသံၣ်နာ်က့န့ၣ် အကသံၣ်ကသီတအိၣ်ဘၣ်ဒီး နဲနၤနဘၣ်ဆိၣ်ဂ့ၤတဲမ့ၢ် ယဘၣ်ဆိၣ်ဂ့ၤနာ်က့န့ၣ် ယသးဘၣ်ဒိလၢအဝဲသ့ၣ်တဖၣ်အဂီၢ် လၢအဝဲသ့ၣ်တကူစါဘၣ်အသးဘၣ် ဘၣ်ဆၣ်ဒီးယနာ်လၢကစၢ်ယွၤအံၤန့ၣ် ကတဲာ်ကတီၤတၢ် တဂၤလၢပလီၢ်ပကျဲန့ၣ် အဝဲကျဲၤတၢ်လီၤ. ဒီးအဝဲအတၢ်တိာ်အိၣ် တဂၤလၢပလီၢ်န့ၣ် ကစၢ်ယွၤအတၢ်တိာ်အိၣ် လၢပှၤလၢတကူစါဘၣ်အသးစ့ၢ်ကီး အဝဲကဟ့ၣ်ဂံၢ်ဟ့ၣ်ဘါဝဲလၢကျဲအဂၤတဘိလီၤ. ဒီးပဝဲလၢပကူစါဘၣ်ပသးသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤကတဲာ်ကတီၤတၢ်လီၤ. အဃိသတးန့ၣ် လၢတၢ်လဲၤခီဖျိတလါဘျဲၣ်အတီၢ်ပူၤအံၤန့ၣ် ယပလၢၢ်ဘၣ်ယွၤအတၢ်အဲၣ်သ့ၣ်တဖၣ်အါမး ဒီးယွၤအတၢ်လီၤလးသ့ၣ်တဖၣ်လၢအမၤတၢ်လၢယဂီၢ် ဒီးယသ့ၣ်ညါလၢခံကတၢၢ်န့ၣ် တၢ်အုၣ်က့ၤခီၣ်က့ၤန့ၣ်မ့ၢ်ဒၣ်ကစၢ်ယွၤလီၤ. ပဟးလၢပှၤကညီအိၣ်ထဲလဲၣ်ထဲလဲၣ် အဝဲသ့ၣ်ဒုး ဒ်အတၢ်ကူၣ်ဘၣ်ကူၣ်သ့အသိးန့ၣ် ကလဲၤဝဲဆူညါကွ့ၢ်ကွ့ၢ်လီၤ. ဒီးကကူစါဝဲဒၣ်ကွ့ၢ်ကွ့ၢ်လီၤ. ဘၣ်ဆၣ်ဒီး တုၤမ့ၢ်ပဟဲက့ၤလၢကစၢ်ယွၤအအိၣ်န့ၣ် ကစၢ်ယွၤန့ၣ်တၢ်တသ့ဒီးတအိၣ်ဘၣ်. အဃိသတးန့ၣ် တနံၤညါအံၤ ယစံးဘျုးယွၤလၢယဟဲဆၢထၢၣ်ဘၣ်က့ၤလၢတၢ်လီၢ်တတီၤညါအံၤ လၢကစၢ်ယွၤပာ်မူယၤလိၤလိၤ ခီဖျိလၢ တၢ်ထုကဖၣ်သ့ၣ်တဖၣ် ဒီးပှၤကိးဂၤဒဲးအတၢ်နာ်အတၢ်ထုကဖၣ်အဃိသတးန့ၣ် ယအိၣ်မူဘၣ်ဒံးလၢတၢ်လီၢ်တတီၤညါအံၤ ယဆၢထၢၣ်ဘၣ်ဒံးယဲ အဃိသတးန့ၣ် ယစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး ယမုၢ်လၢ်စ့ၢ်ကီးလၢမိၢ်ပၢ်ဒီပုၢ်ဝဲၢ်ကိးဒံးနီၢ်ဂၤဒဲးစ့ၢ်ကီး တနံၤညါအံၤတၢ်အုၣ်သး ဒုးကလဲၤဝဲဒၣ်ကဒံကဒါလီၤ ဘၣ်ဆၣ်ဒီး ယနာ်လၢ ထဲတစဲးဖိဒၣ်လဲာ်န့ၣ် သုကဒိးန့ၢ်သးတၢ်ဂံၢ်တၢ်ဘါ ဒီး နတၢ်နာ်အိၣ်ဖဲလဲၣ်, ပတၢ်နာ်န့ၣ်အိၣ်လၢဖဲလဲၣ်, ဒ်နနာ်တၢ်အသိးန့ၣ် တၢ်ကကဲထီၣ်အသိးန့ၣ် ဒ်သိးမ့ၢ်က လဲၤဆူညါတၢ်ကွဲးဖိတခါဟ့ၣ်ဂံၢ်ဟ့ၣ်ဘါယၤအသိး ယနာ်လၢသုဝဲစ့ၢ်ကီး သုကဒိးန့ၢ်ဘၣ်တၢ်ဂံၢ်တၢ်ဘါ, ပကဆူၣ်ထီၣ်လၢပတၢ်နာ်, ပကဃ့ကစၢ်ယွၤလၢဟ့ၣ်ပှၤတၢ်နာ်, ဒီးလၢတၢ်လဲၤခီဖျိသ့ၣ်တဖၣ်ဒုန့ၣ် ကဟဲလီၤ ပကဘၣ်ဒိးစဲးဒံး, တၢ်ဒိးစဲးဒုအိၣ်ဒံးယဲစ့ၢ်ကီး ခဲအံၤကဘၣ်ဒိးစဲးဒံး, ဘၣ်မနုၤလၢခံလါတီၢ်ပူၤနာ်က့ တၢ်ဒိးစဲးအီၤတပျဲဘၣ် တမ့ၢ်ထဲခံလါဘၣ်, ကိးဆၢကိးကတီၢ်ဒဲး တုၤလၢပသံန့ၣ် ပကဘၣ်ဒိးစဲးလီၤ. အဃိသတးန့ၣ် လၢသူၣ်ဂ့ၢ်သးကျိၤ ပပတီၢ်ကထီထီၣ်အဂီၢ်, တၢ်စူၢ်တၢ်နာ် ကယိာ်ထီၣ်အဂီၢ်န့ၣ် ပကဘၣ်လဲၤခီဖျိတၢ်ဒိးစဲးသ့ၣ်တဖၣ်အံၤသပှၢ်ကတၢၢ်. အဃိသတးန့ၣ် ပကမ့ၢ်ပှၤသ့ၣ်တဖၣ်လၢအဒိးန့ၢ်ဘၣ် ယွၤအသးစီဆှံ ဒ်သိးဒီးပကလဲၤခီဖျိ ပတၢ်ကီတၢ်ခဲသ့ၣ်တဖၣ် ဒီးကစၢ်ယွၤအံၤန့ၣ်ဒိးန့ၢ်ပတၢ်ကီတၢ်ခဲ, ဒီးထီဘိပတဲလီၤ ဘၣ်ဆၣ်ဒီးအါစုအါဘျီန့ၣ် ပသးဒံဝ့ၤဒံဝီၤကဒီးလီၤ. အဃိသတးန့ၣ် တၢ်သ့ၣ်တဖၣ်အံၤန့ၣ် ကစၢ်ယွၤ ကမၤ အသးစီဆှံကမၤတၢ်လၢပပူၤမး, ကစၢ်ယွၤမ့ၢ်မၤတၢ်မးပဝဲသ့ၣ်တဖၣ်စ့ၢ်ကီး ပတၢ်နာ်မ့ၢ်ဂ့ၤ, တၢ်လၢပမၤအီၤသ့ၣ်တဖၣ်မ့ၢ်ဂ့ၤန့ၣ် ကကဲထီၣ်လိၣ်ထီၣ်ဝဲဒၣ်. အဃိသတးန့ၣ် တနံၤညါအံၤ စံးဘျုးဘၣ်က့ၤယွၤ လၢအဟ့ၣ်ယၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးဒုးမူဒံးယၤ, ယစံးဘျုးဘၣ်စ့ၢ်ကီးမိၢ်ပၢ်သရၣ်သမါ ဒီးပှၤလၢအဒိကနၣ်ယတၢ်အုၣ်သးသ့ၣ်တဖၣ် ယနာ်လၢကဲထီၣ်သးတၢ်ဂံၢ်တၢ်ဘါတမံၤမံၤလၢသုကိးဒံနီၢ်ဂၤဒဲးအဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤသုကိးဒံနီၢ်ဂၤဒဲး ဒုးအိၣ်ဆူၣ်အိၣ်ချ့သူၣ်ဖှံသးညီသုန့ၣ်တက့ၢ်. တၢ်ဘျုး. ပစံးဘျုးဘၣ် ပမၤမံၤဒိၣ်နီၢ်မါန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ် ဖဲန့ၣ်အခါန့ၣ် ပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤ. ဆၢကတီၢ်ဖဲနဘၣ်ကီဘၣ်ခဲ, ပှၤလၢအိၣ်ဒီးနၤမတၤဆိကမိၣ်န့ၣ်, ယွၤလၢတ့လီၤနၤ, ယွၤလၢကိးကွၢ်နၤအိၣ်ဝဲထီဘိ. ဒီးလၢနဃ့ထုကဖၣ်အါအါ, ဖဲနလီၤဘှံးခါသ့ၣ်နီၣ်အိၣ်ဝဲဒံးယွၤ, ယွၤကဆိၣ်ဂ့ၤနၤ, ယွၤကအိၣ်ဒီးနၤဟ့ၣ်နၤဂံၢ်ဘါ. ဃ့ထုကဖၣ်လၢပၢ်ယွၤ, တၢ်ကီခဲမ့ၢ်အိၣ်ဘၣ်ဆၣ်, ရ့လိာ်နသး တဲယွၤပနၢ်, တၢ်ဆိၣ်ဂ့ၤနကန့ၢ်ဘၣ်, မုၢ်ဂ့ၤဖီဂ့ၤထုကဖၣ်, ဘၣ်လုၢ်ပှ့ၤတၢ်ဆိၣ်ဂ့ၤအါ, ယွၤတၢ်မၤဂ့ၤ ယွၤတၢ်ဆိၣ်ဂ့ၤ လၢပဂီၢ်ပဂံၢ်ထီၣ်က့ၤတလၢ ပဂံၢ်ထီၣ်က့ၤတလၢ. တီၤလီၤဒီးဃ့ထုကဖၣ်အါအါ, ဖဲနလီၤဘှံးယွၤကဟ့ၣ်နၤဂံၢ်ဘါ, ယွၤကဆိၣ်ဂ့ၤနၤ, ယွၤကပၢဆှၢနၤဆူကျဲအတီၤ. ဃ့ထုကဖၣ်လၢပၢ်ယွၤ, တၢ်ကီခဲမ့ၢ်အိၣ်ဘၣ်ဆၣ်, ရ့လိာ်နသး တဲယွၤပနၢ်, တၢ်ဆိၣ်ဂ့ၤနကန့ၢ်ဘၣ်, မုၢ်ဂ့ၤဖီဂ့ၤထုကဖၣ်, ဘၣ်လုၢ်ပှ့ၤတၢ်ဆိၣ်ဂ့ၤအါ, ယွၤတၢ်မၤဂ့ၤ ယွၤတၢ်ဆိၣ်ဂ့ၤ လၢပဂီၢ်ပဂံၢ်ထီၣ်က့ၤတလၢ ပဂံၢ်ထီၣ်က့ၤတလၢ. ပျဲယွၤဆၢနကျဲ ဆူတၢ်လၢတၢ်ပှဲၤ, မုၢ်ဂ့ၤဖီဂ့ၤခါ, စံးထီၣ်ပတြၢၤယွၤ, တၢ်ကီခဲကဟဲ အိၣ်ထီၣ်လၢနကျဲ, တီၤလီၤထုကဖၣ်, ဟံးန့ၢ်ဂံၢ်ဘါလၢယွၤ. ဃ့ထုကဖၣ်လၢပၢ်ယွၤ, တၢ်ကီခဲမ့ၢ်အိၣ်ဘၣ်ဆၣ်, ရ့လိာ်နသး ပျဲယွၤပနၢ်, တၢ်ဆိၣ်ဂ့ၤနကန့ၢ်ဘၣ်, မုၢ်ဂ့ၤဖီဂ့ၤထုကဖၣ်, ပာ်လုၢ်ပှ့ၤတၢ်ဆိၣ်ဂ့ၤအါ, ယွၤတၢ်မၤဂ့ၤ ယွၤတၢ်ဆိၣ်ဂ့ၤ လၢပဂီၢ်ပဂံၢ်ထီၣ်က့ၤတလၢ ပဂံၢ်ထီၣ်က့ၤတလၢ. ပလုၢ်ထီၣ်က့ၤပတြၢၤမၤဘူၣ်. ပၢ်ဧၢ, တၢ်ဘျုး တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ပတၢ်အိၣ်မူပူၤလီၤ. န့ၢ်ပှၤတၢ်အါမး, ပလၢပှဲၤမးဒီးနဘျုးနတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးလီၤ. လၢကျါန့ၢ်ပှၤကျိၣ်စ့အိၣ်သ့ၣ်တဖၣ်လၢ ပကသူဘၣ်စွဲဘၣ်အီၤလၢပတၢ်အိၣ်မူပူၤအဃိ ပၢ်ဧၢ, စံးဘျုးဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပၢၤဃီလၢကစၢ်ခီၣ်ထံးမဲာ်ညါအံၤ ဖဲစိၤစ့ၢ်ကီးပတြၢၤမၤဘူၣ်ဖိသ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ပတြၢၤမၤဘူၣ်ဖိသ့ၣ်တဖၣ်အံၤ ဒီးသူဘၣ်အီၤလၢကစၢ်သးဘိယွၤတၢ်ဖံးတၢ်မၤဘူၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဆူဖိလၢဟ့ၣ်တၢ်ကိးခီဒဲး, ကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်တတီၤတီၤကိးဒံးနီၢ်ဂၤဒဲး, ဒီးဒ်န့ၣ်အသိး ပတၢ်အိၣ်မူခါဆူညါ ပကမ့ၢ်နီၢ်နီၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အၢၣ်လီၤပနီၢ်ခိပနီၢ်သးလၢကစၢ်သးဘိယွၤအစုပူၤလၢလၢပှဲၤပှဲၤအဂီၢ်, ပၢ်ဧၢ, ဝံသးစူၤလီၤဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါတနီၤလၢဟ့ၣ်မၤဘူၣ်မၤတီၢ် သ့ၣ်အိၣ်ဖီအိၣ် မၤဃံမၤလၤ သ့ၣ်အိၣ်ဖီအိၣ်သ့ၣ်တဖၣ်စ့ၢ်ကီး, ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူ ပၢၤဃာ်အဝဲသ့ၣ်တၢ်အိၣ်မူကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ကစၢ်ဖိမုၣ်ဖိခွါတနီၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ အဲၣ်ပခရံာ်တၢ်အိၣ်ဖှိၣ် အဲၣ်ပသရၣ်သမါသ့ၣ်တဖၣ်, ဒီးယူာ်ဃီၤဆူတၢ်ဟ့ၣ်သ့ၣ်တဖၣ်န့ၣ်အိၣ်ဝဲ, အဝဲသ့ၣ်တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူ ပၢၤဃာ်အဝဲသ့ၣ်တၢ်အိၣ်မူကိးဒံးနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်ပတြၢၤမၤဘူၣ် ဒီးဆိၣ်ဂ့ၤဘၣ်ပဝဲကိးဒံးနီၢ်ဂၤဒဲး, လၢနဖိခွါသးဘိယ့ၣ်ၡူးခရံာ်မံၤအဃိ ဃ့ကညးနၤ, ဒီးစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒ်ပဃ့ဆိတ့ၢ်လံအီၤအသိး အိၣ်ဒီးပှၤ, ပရ့ဘၣ်ဒီးအီၤလၢတၢ်သဘျ့တၢ်ခဲလၢာ်ဘၣ်လီၢ်ဘၣ်စးအဃိ, ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးစ့ၢ်ကီးပမၤမံၤလီၤလၢအုၣ်သး, ဒီးပစံးဘျုးစ့ၢ်ကီး ပဒီပုၢ်ဝဲၢ် လၢသးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ဃုာ်ဒီးပှၤလၢအဒ့တၢ်အူတၢ်ကိးဒံးနီၢ်ဂၤဒဲး ပစံးဘျုးဘၣ်အဝဲသ့ၣ်, ပစံးဘျုးဆိစ့ၢ်ကီး ပဒီပုၢ်ဝဲၢ်မုၣ်လၢကဃ့ဘါထုကဖၣ်မ့ၢ်ဂ့ၤ, ပသရၣ်လၢကဟ့ၣ်ပှၤတၢ်ဆိၣ်ဂ့ၤစ့ၢ်ကီး ပစံးဘျုးဆိဘၣ်အဝဲသ့ၣ်ကိးဒံးနီၢ်ဂၤဒဲး, ဒီးပစံးဘျုးစ့ၢ်ကီး ပဒီပုၢ်ဝဲၢ်ပဖိမုၣ် လၢအဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပဒီပုၢ်ဝဲၢ်မုၣ်လၢအဒ့န့ၢ်ပှၤတၢ်မ့ၢ်ဂ့ၤ, ပစံးဘျုးဘၣ်အဝဲသ့ၣ်ကိးဒံးနီၢ်ဂၤဒဲးန့ၣ်လီၤ. ဒိးန့ၢ်အါန့ၣ်လီၤ စံးဘျုးဘၣ်ယွၤအပှၤဂီၢ်မုၢ်ကိးဒံးနီၢ်ဂၤဒဲးန့ၣ်လီၤ. သုကပှဲၤမးဒီးနီၢ်ခိဂံၢ်ဘါနီၢ်သးအဂံၢ်ဘါ, တၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်သူၣ်မံသးမုာ်, ဒီးသုကဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူထူတီတီန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီး ပဒီပုၢ်ဝဲၢ်မုၣ်အဲၣ်ထူထံအမိၢ် ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧိၤ, မ့ၢ်ဝံၤဒီးပသရၣ်ကဟ့ၣ်ပှၤတၢ်ဆိၣ်ဂ့ၤန့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်ထီၣ်လီၤယၤ လၢယွၤမ့ၢ်ဂ့ၤ က့ၤယၤတက့ၢ်. ယွၤဧၢ, ဂ့ၤဒ်အံၤသန့ၤသးလၢနၤလီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ, ဒီးတဂီၤညါအံၤ ပဂဲၤဆၢထၢၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အဃိတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ကစၢ်သးဘိယွၤဧၢ, ပစံးဘျုးက့ၤနၤလီၤ. မုၢ်တနံၤညါအံၤ ဒ်မ့ၢ်ကစၢ်မုၢ်လၢ်စီဆှံအသိး, ပတဘူၣ်သကိးဘါသကိးဘၣ်တၢ်လၢသရိာ်ဘၣ်. ဘၣ်ဆၣ်သနာ်က့ နဟ့ၣ်ပှၤတၢ်ခွဲးတၢ်ယာ် နဆိၣ်ဂ့ၤပှၤ, ဒီးပခိၣ်ပနၢ်သ့ၣ်တဖၣ် သုကျဲၤန့ၢ်ပှၤတၢ်အဂ့ၤကတၢၢ်, ဒီးပဘူၣ်သကိးဘါသကိးဘၣ်တၢ် လၢလီၢ်ဘူးလီၢ်ယံၤ လၢထံဆၢကီၢ်ဆၢ ထံလီၢ်ကီၢ်ပူၤ တဂၤဒီးတဂၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, အဆိပျၢ်ဘၣ်ပတၢ်ကမၣ်လၢပမၤကမၣ်ဘၣ်နၤသ့ၣ်တဖၣ်, ဒီးဝံသးစူၤဒီးတူၢ်လိာ်ဘၣ်တၢ်ထုကဖၣ်လၢပကဆှၢထီၣ်လၢမုၢ်တနံၤညါအံၤစ့ၢ်ကီးန့ၣ်တက့ၢ်. တနံၤဘၣ်တနံၤ တသီဘၣ်တသီ တၢ်အိၣ်ဖှိၣ်အပူၤ နဆိၣ်ဂ့ၤပှၤဒီး တကးဒံးဘၣ်အမဲာ်ညါ ပဆှၢထီၣ်ဘၣ်တၢ်ထုကဖၣ်လၢ ဘၣ်တၢ်တီၣ်ထီၣ်လၢတၢ်ဆူးတၢ်ဆါအဂီၢ်မ့ၢ်ဂ့ၤ, တကးဒံးဘၣ် ဘၣ်တၢ်တီၣ်ထီၣ်လၢတၢ်ကီတၢ်ခဲ တနံၤဘၣ်တနံၤ ထံကီၢ်တၢ်အိၣ်သးသ့ၣ်တဖၣ် တၢ်လၢအလိၣ်မ့ၢ်ဂ့ၤ, ကစၢ်သးဘိယွၤ တၢ်ထုကဖၣ်လၢဘၣ်တၢ်တီၣ်ထီၣ်သ့ၣ်တဖၣ် ခိၣ်နၢ်ဒီပုၢ်ဒီဝဲၢ်သ့ၣ်တဖၣ် ဒ်ထုကဖၣ်တ့ၢ်ဝဲအသိး, ပနာ်သပှၢ်ကတၢၢ်လၢတၢ်ထုကဖၣ်သ့ၣ်တဖၣ်အံၤ ကလၢထီၣ်ပှဲၤထီၣ်ဝဲ, ဒီးနကဆိၣ်ဂ့ၤက့ၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤပတၢ်အိၣ်ဖှိၣ်လၢမ့ၢ်ဆီထံသီတၢ်အိၣ်ဖှိၣ်, နဆိၣ်ဂ့ၤတ့ၢ်ပှၤအဃိတၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးပခိၣ်ပနၢ်ပသရၣ်သမါသ့ၣ်တဖၣ် လၢဟံးစုနဲၣ်ကျဲပှၤလၢသူၣ်ဂ့ၤသးကျိၤ တၢ်ဘျုးဒိၣ်မးန့ၣ်လီၤ. ပအိၣ်စ့ၢ်ကီးဒီးပသရၣ်ဒိၣ်ခံဂၤ, သရၣ်ဒိၣ်အဲၣ်လီၤလး, သရၣ်ဒိၣ်ယိၤသးသ့ၣ်တဖၣ်, ကစၢ်သးဘိယွၤ လၢနီၢ်ခိတၢ်ဂံၢ်စၢ်ဘါစၢ်အိၣ်ဝဲ, ဆံးကိၣ်သွံကိၣ်သ့ၣ်တဖၣ် မၤတံာ်တာ်အီၤ, ဒီးတၢ်ဂံၢ်စၢ်ဘါစၢ်မ့ၢ်အိၣ်ဘၣ်ဆၣ်သနာ်က့ လၢနီၢ်သးတခီ အဝဲသ့ၣ်မ့ၢ်ပှၤသ့ၣ်တဖၣ်လၢဂံၢ်ဆူၣ်ဘါဆူၣ်, ဒီးမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်, ဒီးတကးဒံးဘၣ်အမဲာ်ညါဟ့ၣ်လီၤအသး နီၢ်နီၢ်အဃိ ကစၢ်တၢ်ဘျုးဒိၣ်မးလၢနဟ့ၣ်ပှၤသရၣ်ဒိၣ်ဒ်အံၤသ့ၣ်တဖၣ်အဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤက့ၤစ့ၢ်ကီး ဟ့ၣ်ဘၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ, တကးဒံးဘၣ်ဟံၣ်ဖိဃီဖိဒူၣ်ဖိထၢဖိ ပှၤလၢဘၣ်ထွဲဒီးအဝဲသ့ၣ်ခံခီယာ်ဘးသ့ၣ်တဖၣ်ခဲလၢာ် ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးတၢ်ဖံးတၢ်မၤ တၢ်မၤတၢ်သးခုကစီၣ်တၢ်မၤအပူၤစ့ၢ်ကီး ကဒိးသူလီၤဘၣ်အသးအါန့ၢ်ဒိၣ်န့ၢ်လီၢ်န့ၣ် မၤစၢၤသးကညီၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ပသရၣ်သးစၢ် သရၣ်ဟ့ၣ်သါ, ဒ်န့ၣ်အသိး ဆိၣ်ဂ့ၤသးကညီၤက့ၤစ့ၢ်ကီး ပသရၣ်မုၣ်မးအ့ လၢထီဘိဘၣ်ကွၢ်ဝဲစဲးဖီကဟၣ်သ့ၣ်တဖၣ်, ဘၣ်သုးကျဲၤတၢ် ဘၣ်ဃးဒီးတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ် ကစၢ်ဆိၣ်ဂ့ၤက့ၤအီၤ, ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီး သရၣ်လါဒိၣ်ထူမ့ၢ်ဂ့ၤ, သရၣ်မုၣ်ဘူၣ်ဂ့ၤထူမ့ၢ်ဂ့ၤ, ကစၢ်သးဘိယွၤ ဆိၣ်ဂ့ၤသးကညီၤက့ၤအဝဲသ့ၣ်လၢဘၣ်တၢ်ဆိၣ်ဂ့ၤဆိၣ်ဝါ မ့ၢ်လီၤသးစၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ ဒ်မ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသးလၢနတၢ်မၤအပူၤအသိး, ကစၢ်ဆိၣ်ဂ့ၤက့ၤအီၤခါဆူညါလၢအတၢ်အိၣ်မူပူၤ ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး သးစၢ်သ့ၣ်တဖၣ်လၢအိၣ်ဒီးတၢ်ဒ့တၢ်အူ တၢ်သူၣ်ဝံၣ်သးဆၢကရၢသ့ၣ်တဖၣ်စ့ၢ်ကီး, ကစၢ်သးဘိယွၤကလူလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤပပိာ်မုၣ်ကရၢခိၣ် သရၣ်မုၣ်မးဟဲဆၢ ဃုာ်ဒီးခိၣ်နၢ်ကရူၢ်ခိၣ်နၢ်သ့ၣ်တဖၣ်ကိးဂၤဒဲး, ကစၢ်သးဘိယွၤဧၢ, တၢ်ထံၣ်လိာ်သးလၢခဲခါခဲအံၤ ပကထံၣ်လိာ်ပသးတညီဘၣ်ဘၣ်, ဘၣ်ဆၣ်သနာ်က့ ကစၢ်သးဘိယွၤ ဆိၣ်ဂ့ၤက့ၤခိၣ်နၢ်သ့ၣ်တဖၣ်အံၤ, ဒ်သိး ဒ်မ့ၢ်ခိၣ်နၢ်သ့ၣ်တဖၣ်အသိး ကမ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသးလၢတၢ်ထုကဖၣ် ဖဲတၢ်သ့အိၣ်ဒီးအီၤဆၢကတီၢ်ခဲအံၤ, တၢ်လၢ ကြၢးမၤဒ်လဲၣ် ကြၢးလဲၤဒ်လဲၣ်စ့ၢ်ကီး ဟ့ၣ်ကူၣ်သိၣ်လိဒီးသးကညီၤဘၣ်စ့ၢ်ကီး အဝဲသ့ၣ်လၢအတၢ်သုးတၢ်ကျဲၤ တဘျီညါအံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး ခးတၢ်သရၣ်သရၣ်မုၣ်သ့ၣ်တဖၣ် လူလီၤဘၣ်တၢ်ဆိၣ်ဂ့ၤဆိၣ်ဝါ လၢတၢ် အဝဲသ့ၣ်စ့ၢ်ကီးလၢတၢ်ကီတၢ်ခဲအပူၤ ကဘၣ်ဟံးစုနဲၣ်ကျဲဖိသၣ်သ့ၣ်တဖၣ်ဒ်လဲၣ်, တကးဒံးဘၣ် ကဘၣ်ဟ့ၣ်နီၤလီၤ တၢ်ဘၣ်ဃးဒီးလၢဖိသၣ်တၢ်ဒိၣ်ထီၣ်လၢသူၣ်ဂ့ၤသးကျိၤဒ်လဲၣ်ဒ်လဲၣ်စ့ၢ်ကီး ဟ့ၣ်ကူၣ်သိၣ်လိဒီးဆိၣ်ဂ့ၤက့ၤအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိ တဂၤဘၣ်တဂၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး ပဆီထံသီ အိၣ်စ့ၢ်ကီးဒီးကျးတဖျၢၣ် လၢ တၢ်ဆါတၢ်ပှ့ၤအကျး, ကစၢ်သးဘိယွၤကဆိၣ်ဂ့ၤက့ၤကျးတဖျၢၣ်အံၤစ့ၢ်ကီးန့ၣ်တက့ၢ်. တမ့ၢ်လၢပကထုးထီၣ်တီထီၣ်အဂီၢ်ဘၣ်. မ့မ့ၢ်ခီပနီၢ်အဲၣ်ခူၣ်မိၢ် အဝဲဘၣ်ကွၢ်ထွဲကျးတဖျၢၣ်အံၤ, ဒ်သိးပတၢ်အိၣ်ဖှိၣ် တၢ်လိၣ်တၢ်ဂ့ၢ် တၢ်လၢအလိၣ် တၢ်လၢ ဘၣ်မၤဝဲသ့ၣ်တဖၣ်စ့ၢ်ကီး ခီဖျိလၢကျးတဖျၢၣ်အံၤအဃိစ့ၢ်ကီး ကစၢ်သးဘိယွၤဧၢ ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ် ဒီးအဝဲဘၣ်သုးဘၣ်ကျဲၤဝဲတကးဒံးဘၣ်အိၣ်စ့ၢ်ကီးဒီးအဖိလံၤလူၢ်သီဖီဒ့သ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤဖိဒံဖိသၣ်သ့ၣ်တဖၣ်ကိးဂၤဒဲးလၢအတၢ်ဒိၣ်ထီၣ်ခါဆူညါ ကဒိၣ်ထီၣ်လၢနီၢ်ခိဒီးနီၢ်သးလၢပှဲၤအီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢဟ့ၣ်လီၤအသးလၢကျးတဖျၢၣ်လၢဘၣ်ဆါဘၣ်ပှ့ၤတၢ်သ့ၣ်တဖၣ်ကိးဂၤဒဲး လူလီၤဘၣ်တၢ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. ဒ်န့ၣ်အသိး ပတၢ်အိၣ်ဖှိၣ်ပူၤအိၣ်စ့ၢ်ကီးဒီးမိၢ်တနီၤ ဒီးသူၣ်စၢ်သးဘီၣ်တနီၤလၢ ဖဲလၢတၢ်လိၣ်အဆၢကတီၢ် ဘၣ်ဖီအီၣ်တ့ၤအီၣ်လၢတၢ်လီၢ်ခံ ဘၣ်သုးဘၣ်ကျဲၤတၢ်သ့ၣ်တဖၣ်စ့ၢ်ကီး ကစၢ်သးဘိယွၤ ဆိၣ်ဂ့ၤသးကညီၤက့ၤအဝဲသ့ၣ်န့ၣ်တက့ၢ်. အဝဲသ့ၣ်အိၣ်လၢတၢ်လီၢ်ခံလီၤ. ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသးမၤတၢ်သးခုကစီၣ် လၢတၢ်သ့အိၣ်ဒီးအသိး ကစၢ်သးဘိယွၤကဆိၣ်ဂ့ၤက့ၤ လူလီၤဘၣ်တၢ်ဆိၣ်ဂ့ၤဆိၣ်ဝါဃုာ်ဒီး အဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးဆိၣ်ဂ့ၤသးကညီၤဘၣ်စ့ၢ်ကီး ပအိၣ်စ့ၢ်ကီးဒီးပသိလ့ၣ်တခိၣ် ကစၢ်စံးဘျုးက့ၤနၤ လၢနဟ့ၣ်န့ၢ်သါပှၤသိလ့ၣ်တခိၣ်အံၤစ့ၢ်ကီးန့ၣ်လီၤ. ကစၢ်သးဘိယွၤ သိလ့ၣ်တခိၣ်အံၤစ့ၢ်ကီး ကကဲဘျုးကဲဖှိၣ် ဒီးမၤဂ့ၤမၤစၢၤဘၣ်ဒံးတၢ်, ဒီးပှၤလၢမ်သိလ့ၣ်ကိၣ်ၡ့ကၠံစ့ၢ်ကီး ကစၢ်ဆိၣ်ဂ့ၤက့ၤအီၤ လူလီၤဘၣ်တၢ်ဆိၣ်ဂ့ၤဆိၣ်ဝါ ဟ့ၣ်ကူၣ်သိၣ်လိအီၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ပတၢ်အိၣ်ဖှိၣ်ပူၤအိၣ်စ့ၢ်ကီးဒီးပဖုသးပှၢ်ဖုသရၣ်စံမူ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲဂံၢ်စၢ်ဘါစၢ်လၢနီၢ်ခိဘၣ်ဆၣ် လၢသူၣ်လၢသးတခီမ့ၢ်ပှၤလၢ ဂံၢ်ဆူၣ်ဘါဆူၣ်အသိး ကစၢ်သးဘိယွၤကဆိၣ်ဂ့ၤက့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးပခိၣ်နၢ်သူၣ်က့သးပှၢ် လၢဟ့ၣ်ကူၣ်ဟ့ၣ်ဖးပှၤလၢပတၢ်အိၣ်ဖှိၣ်ပူၤ မၤသကိးတၢ်သ့ၣ်တဖၣ်စ့ၢ်ကီး ဆိၣ်ဂ့ၤက့ၤအဝဲသ့ၣ် အိၣ်ဒီးအဟံၣ်ဖိဃီဖိဒူၣ်ဖိထၢဖိ အတၢ်ဖံးအီၣ်မၤအီၣ်ဒၣ်ဝဲ ကစၢ်ဆိၣ်ဂ့ၤက့ၤ လူလီၤဘၣ်တၢ်ဆိၣ်ဂ့ၤဆိၣ်ဝါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး ပတၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤတံၤမၤသကိးသ့ၣ်တဖၣ်ကိးဂၤဒဲး လၢလီၤဘူးလီၤယံၤ တနီၤလၢထံဂုၤကီၢ်ဂၤဘၣ်ဖံးဘၣ်မၤ, တနီၤလၢထံလီၢ်ကီၢ်ပူၤ, တနီၤလၢတၢ်ဖံးအီၣ်မၤအီၣ်လၢသ့ၣ်ခိၣ်ပှၢ်လၢ်ကျါ, တနီၤလၢဆီၣ်ကရၢၢ်တၢ်ဖံးတၢ်မၤ စံၣ်အိၣ်ပှဲၤအိၣ်တၢ်ဖံးတၢ်မၤ, ဒီးတၢ်မၤအီၣ်မုၢ်ဆ့ၣ်မုၢ်ဂီၤသ့ၣ်တဖၣ်အိၣ်စ့ၢ်ကီးဝဲလီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဂၤဒဲး လၢလီၤဘူးမ့ၢ်လီၤယံၤမ့ၢ်ဂ့ၤ မ့ၢ်ပှၤသ့ၣ်တဖၣ်လၢ အဲၣ်အတၢ်အိၣ်ဖှိၣ်အဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး ဘၣ်ဘျုးဘၣ်ဆိၣ်ဂ့ၤ တၢ်ဖံးအီၣ်မၤအီၣ် အတၢ်အိၣ်တၢ်ဆိး တၢ်လဲၤတၢ်က့ၤ ဖဲလၢအိၣ်တၢ်လီၢ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤအသး ဒီးဒိးသန့ၤအသးလၢကစၢ်အိၣ်ဒီးတၢ်စူၢ်တၢ်နာ်အဂၢၢ်ကျၢၤ ဒိၣ်ထီၣ်ယိာ်ထီၣ်လၢတၢ်စူၢ်တၢ်နာ်အပူၤအီၤန့ၣ် မၤစၢၤသးကညီၤက့ၤအဝဲသ့ၣ် ဒီးဆိၣ်ဂ့ၤက့ၤအဝဲသ့ၣ်အတၢ်ဖံးအီၣ်မၤအီၣ် အတၢ်အိၣ်တၢ်ဆိးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပအိၣ်သ့ၣ်နီၣ်ဘၣ်စ့ၢ်ကီး ပတၢ်မၢလီၢ်ဖိခံတီၤန့ၣ်လီၤ. သရၣ်သရၣ်မုၣ်သ့ၣ်တဖၣ်, ကစၢ်သးဘိယွၤဧၢ, ပကွၢ်ထွဲအီၤတလၢတပှဲၤဘၣ် ဘၣ်ဆၣ်သနာ်က့ နအိၣ်ဒီးအဝဲသ့ၣ်ဒီးမ့ၢ်ပှၤသ့ၣ်တဖၣ်လၢအဲၣ်နတၢ်ဖံးတၢ်မၤ နတၢ်သးခုကစီၣ်အတၢ်ဖံးတၢ်မၤ ဒီးဟ့ၣ်လီၤတ့ၢ်လံအသးအသိး ကစၢ်ဆိၣ်ဂ့ၤက့ၤ တၢ်မၢလီၤယံာ်တ့ၢ်လံ တၢ်မူထီၣ်ဂဲၤထီၣ်ကမၤအသး ဒီးဟ့ၣ်ကူၣ်သိၣ်လိအဝဲသ့ၣ်, ဟ့ၣ်ကူၣ်သိၣ်လိဒ်သိးကဘၣ်မၤဒ်လဲၣ်လဲၤဒ်လဲၣ် ဘၣ်သုးကျဲၤဒ်လဲၣ်စ့ၢ်ကီး သးကညီၤဒီးဆိၣ်ဂ့ၤက့ၤဒူသဝီသ့ၣ်တဖၣ် လၢဘၣ်ကွၢ်ထွဲဝဲစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မၤစၢၤသးကညီၤဘၣ်စ့ၢ်ကီး ပထံပကီၢ်လီၤ. ကစၢ်သးဘိယွၤဧၢ, ပမ့ၢ်ကွၢ်လၢပှၤကညီအတၢ်ထံၣ်ဒီးတသ့တဘၣ်လၢၤဘၣ်, တၢ်ကီတၢ်ခဲအိၣ်ထီၣ်ဝဲ တၢ်ဆူးတၢ်ဆါအါထီၣ်ဝဲ, ဒီးတၢ်လဲၤက့ၤဖံးမၤတၢ်ဖံးအီၣ်မၤအီၣ်တဘၣ်လီၢ်ဘၣ်စးဘၣ်. ဘၣ်ဆၣ်သနာ်က့ ကစၢ်သးဘိယွၤဧၢ, တၢ်သ့ၣ်တဖၣ်အံၤ ကအိၣ်ဒၣ်ဝဲ, နဆိၣ်ဂ့ၤဒံးပှၤ နအိၣ်ဒီးပှၤ နလဲၤတၢ်ဒီးပှၤလီၤ. လၢတၢ်ကစူးကတ့ၢ်အပူၤ ပအီၣ်ဘၣ်အီဘၣ်ဒံး, လၢတၢ်ကစူးကတ့ၢ်အပူၤ ပလဲၤပက့ၤဖံးမၤဘၣ်ဒံးအဃိ တၢ်ဘျုးဒိၣ်မးလီၤ. တကးဒံးဘၣ်လၢတၢ်ကစူးကတ့ၢ်ပူၤ ပမဲာ်တအံးသးတဆံးဘၣ်အဃိ တၢ်ဘျုးဒိၣ်မးလီၤ. ပထံပကီၢ်တၢ်အိၣ်သးတခါအံၤ မ့တမ့ၢ်လၢကစၢ်မၤဘျါက့ၤ ကယဲၢ်မ့ၢ်တၢ်ဆူးတၢ်ဆါ မ့တမ့ၢ်လၢကစၢ်မၤဘျါက့ၤ မၤဂ့ၤထီၣ်က့ၤ မၤမုာ်ထီၣ်က့ၤဘၣ်ဒီး တသ့လ့ၤတက့ၢ်ဘၣ်. ပှၤကညီအတၢ်ထံၣ်အတၢ်ကူၣ်တၢ်ဆးသ့ၣ်တဖၣ်အံၤ ကစၢ်ဧၢ, လုၢ်ထွဲမၤထွဲဝဲတသ့ဘၣ်အသိး ကစၢ် ပအးလီၤက့ၤ ပထံပကီၢ်တဘ့ၣ်ညါအံၤလၢကစၢ် ကဆိၣ်ဂ့ၤက့ၤဒီးမၤဘျါမၤမုာ်ထီၣ်က့ၤပှၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ခိၣ်နၢ်သ့ၣ်တဖၣ် လၢဘၣ်တၢ်ဖီၣ်ဃာ်စၢဃာ်အီၤ ထံဖိကီၢ်ဖိတနီၤလၢတၢ်ဆီၣ်တံၢ်မၤနၢၤတၢ်ဖီၣ်ဃာ်စၢဃာ်အီၤသ့ၣ်တဖၣ် ဝံသးစူၤဒီးကထူၣ်ဖျဲးထီၣ်က့ၤဝဲဒီး လၢတၢ်ဖီၣ်ဃာ်စၢဃာ်အပူၤဒၣ်လဲာ် ပနၢ်ဟူဘၣ်လၢတၢ်မၤဆူၣ်မၤစီး တၢ်မၤဆါမၤဝ့ၤအီၤအိၣ်စ့ၢ်ကီးဝဲအဃိ ကစၢ်သးကညီၤက့ၤနဖိသ့ၣ်တဖၣ်ကိးဂၤဒဲး လၢအတၢ်တူၢ်ဘၣ်ခီၣ်ဘၣ်တဘျီညါအံၤ ကထူၣ်ဖျဲးထီၣ်က့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးဆိၣ်ဂ့ၤသးကညီၤဘၣ်စ့ၢ်ကီး ပခိၣ်ပနၢ်တနီၤ လၢဘၣ်သုးဘၣ်ကျဲၤတၢ်လၢထံဂုၤကီၢ်ဂၤ ဒီးဘၣ်စံးဘၣ်ကတိၤတၢ်ဒီးထံဂုၤကီၢ်ဂၤခိၣ်နၢ်သ့ၣ်တဖၣ်စ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤဟ့ၣ်ကူၣ်သိၣ်လိသု တမ့ၢ်လၢအသးဒၣ်ဝဲတဂ့ၤ, ကမ့ၢ်ဒၣ်ဝဲ လၢ ဟဲလၢတၢ်ကူၣ်ဘၣ်ကူၣ်သ့ ဟဲလၢကစၢ်အအိၣ်, ဒီးတၢ်စံးတၢ်ကတိၤခဲလၢာ်ကဘၣ်လီၢ်ဘၣ်စး ကဂ့ၤထီၣ်က့ၤလၢထံကီၢ်အဂီၢ်တကးဒံးဘၣ်, ဆိၣ်ဂ့ၤသးကညီၤက့ၤခိၣ်နၢ်လၢထံကီၢ်အဂုၤအဂၤသ့ၣ်တဖၣ်စ့ၢ်ကီး ကနၢ်ပၢၢ်က့ၤပထံကီၢ်ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. သုးမုၢ်သံၣ်ဘိလၢအအၢသီ, ခိၣ်နၢ်လၢအအၢသီသ့ၣ်တဖၣ်စ့ၢ်ကီး ဝံသးစူၤလီၤသးကညီၤဒီး ဆိၣ်ဂ့ၤသးကညီၤဒ်သိးအဝဲသ့ၣ်သူၣ်အၢသးသီသ့ၣ်တဖၣ်အံၤ ကစူးကွံာ်ညိကွံာ်ဝဲလဲလိာ်ဘၣ်က့ၤအသူၣ်အသး, ဒီးတၢ်ခံးတၢ်နၤတၢ်တဂ့ၤတဘၣ်သ့ၣ်တဖၣ်အံၤစ့ၢ်ကီး နီၤဟးထီၣ်ကွံာ်န့ၢ်အီၤ, ဒီးသးလၢအအၢသီသ့ၣ်တဖၣ်အံၤ ကပတုာ်က့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပထံပကီၢ်ပူၤ ပကလုာ်ဒူၣ်လၢအမ့ၢ်ဝဲကီၢ်ကယၤကီၢ်ကညီ တကးဒံးဘၣ် ကီၢ်ရခၢၣ်ကီၢ်ဆီသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဃံၣ်မူဟးဖျိးတၢ်ဒုးတၢ်ယၤသ့ၣ်တဖၣ်စ့ၢ်ကီးန့ၣ်လီၤ. လူလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်န့ၣ်တက့ၢ်. လၢတၢ်ဃံၣ်မူဟးဖျိးအဆၢကတီၢ်ဒၣ်လဲာ် ကစၢ်သးဘိယွၤဧၢ, အဝဲသ့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်သၣ်ဝံၤလီၤဒိတၢ်ဆူးတၢ်ဆါသ့ၣ်တဖၣ်လီၤ. တၢ်မၤဂ့ၤမၤစၢၤ ပှၤလၢကလဲၤမၤဂ့ၤမၤစၢၤအဝဲသ့ၣ်ဒၣ်လဲာ် တၢ်တဟ့ၣ်တၢ်ခွဲးတၢ်ယာ်ဘၣ်. အဃိသးကညီၤဒီးဆိၣ်ဂ့ၤက့ၤလၢအဝဲသ့ၣ်အိၣ်တၢ်လီၢ်ဒၣ်လဲာ် ကဒိးန့ၢ်ဘၣ်တၢ်အီၣ်တၢ်အီ ကဒိးန့ၢ်ဘၣ်ကသံၣ်ကသီ ဒ်န့ၣ်အသိးကဒိးန့ၢ်ဘၣ်စ့ၢ်ကီးတၢ်ဘံၣ်တၢ်ဘၢ ဒီးကစၢ်ဆိၣ်ဂ့ၤက့ၤအဝဲသ့ၣ်ဒ်သိးကထံၣ်န့ၢ်က့ၤတၢ်လီၢ်အသီအသဘျ့လၢအဝဲသ့ၣ်အဂီၢ်, ဝံသးစူၤဒီးသးကညီၤက့ၤအဝဲသ့ၣ် ပှၤလၢမၤစၢၤမၤဂ့ၤဘၣ်စ့ၢ်ကီးအဝဲသ့ၣ်စ့ၢ်ကီး, ကစၢ်ဆိၣ်ဂ့ၤက့ၤဘၣ်စ့ၢ်ကီးအဝဲသ့ၣ်ကိးဂၤဒဲးန့ၣ်တက့ၢ်. ကစၢ်ပခိၣ်ပနၢ် ပကလုာ်ဒူၣ်ခိၣ်နၢ်သ့ၣ်တဖၣ်တနီၤ လၢအဝဲသ့ၣ်ဃုထဲအဘျုး ဒီးအဲၣ်ဒိးဆီၣ်တံၢ်မၤနၢၤက့ၤအပှၤကလုာ်ပှၤကညီအဒူသဝီသ့ၣ်တဖၣ်အိၣ်စ့ၢ်ကီးဝဲလီၤ. ကစၢ်သးဘိယွၤ သးကညီၤဘၣ်စ့ၢ်ကီးအဝဲသ့ၣ်န့ၣ်တက့ၢ်. ခီဖျိလၢတၢ်သူၣ်လီသးကွံလၢဟီၣ်ခိၣ်အဃိ တၢ်မၤဂ့ၤထီၣ်ဟီၣ်ခိၣ်တအိၣ်ဘၣ်, တၢ်မၤဂ့ၤထီၣ်ပှၤကလုာ်တအိၣ်ဘၣ်, တၢ်မၤဂ့ၤထီၣ်စ့ၢ်ကီးဒူၣ်ထၢ ဒီပုၢ်ဒီဝဲၢ်သ့ၣ်တဖၣ်တအိၣ်ဘၣ်, အိၣ်ထဲတၢ်မၤလီၤမုၢ်လီၤဖး တၢ်ဟးဂူာ်ဟးဂီၤအကျဲလီၤ. အဃိသတး ဝံသးစူၤသးကညီၤက့ၤ ပခိၣ်ပနၢ်ကလုာ်ဒူၣ်သ့ၣ်တဖၣ်လၢ အဲၣ်ဒိးဃုထဲအဘျုး ဒီးအဲၣ်ဒိးထံၣ်ထဲတၢ်ဖျါလၢခိသ့ၣ်တဖၣ်, အဲၣ်ဒိးဂုာ်ဆူၣ်ပျိဆူၣ်တၢ်သ့ၣ်တဖၣ် ဝံသးစူၤသးကညီၤအီၤ လဲလိာ်ဘၣ်သူၣ်သးဒီးခိၣ်နၢ်ဒီး ခိၣ်နၢ်ကိးဂၤဒဲးကအိၣ်က့ၤဒီးတၢ်ဃူတၢ်ဖိး, ဒီးခိၣ်နၢ်လၢဂုာ်ကျဲးစၢးလၢတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီး လူလီၤဘၣ်တၢ်ဆိၣ်ဂ့ၤဆိၣ်ဝါစ့ၢ်ကီးလၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤ မၤစၢၤသးကညီၤဘၣ်စ့ၢ်ကီး ခဝ့ၡၢၣ်ခိၣ်နၢ် သရၣ်သမါသ့ၣ်တဖၣ်, ပကီၢ်ခိၣ်နၢ်သရၣ်သမါသ့ၣ်တဖၣ် လၢခ့ခါဆၢကတီၢ်ခဲအံၤ ဘၣ်တရံးအသး ဒီးဘၣ်သုးဘၣ်ကျဲၤတၢ် တၢ်အိၣ်သးသ့ၣ်တဖၣ် တနီၤလၢတၢ်မၤဂ့ၤမၤစၢၤအလီၢ်မ့ၢ်ဂ့ၤ, တနီၤလၢ ဘၣ်သုးဘၣ်ကျဲၤက့ၤတၢ်ဒ်သိးတၢ်ကဘၣ်လီၢ်ဘၣ်စးက့ၤ လၢတၢ်အိၣ်ဖှိၣ်ပူၤ လၢတၢ်သးခုကစီၣ်အပူၤမ့ၢ်ဂ့ၤ, လၢကလုာ်ဒူၣ်သ့ၣ်တဖၣ်အကျါမ့ၢ်ဂ့ၤ, ကစၢ်ထံၣ်ဒီးသ့ၣ်ညါလီၤ. ခ့ခါခဲအံၤ နကပာ်ဖျါအီၤစ့ၢ်ကီး တမ့ၢ်တၢ်လၢအဂ့ၤဝဲဘၣ်. အဃိကစၢ် နထံၣ်နသ့ၣ်ညါအဝဲသ့ၣ်အတၢ်အိၣ်သး အတၢ်ဖံးတၢ်မၤ တၢ်လၢအဲၣ်ဒိးဖံးမၤဝဲ အဲၣ်ဒိးသုးကျဲၤဝဲသ့ၣ်တဖၣ်အသိး ကစၢ်သးဘိယွၤကဆိၣ်ဂ့ၤက့ၤ လူလီၤဘၣ်တၢ်ဆိၣ်ဂ့ၤဆိၣ်ဝါ ဒီးမၤဘံၣ်မၤဘၢဘၣ်က့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, လၢခ့ခါဆၢကတီၢ် တၢ်ကီတၢ်ခဲတၢ်အၢတၢ်သီအိၣ်အါမး, ဒီးတၢ်ဆူးတၢ်ဆါသ့ၣ်တဖၣ်အါထီၣ်လီၤ. ဘၣ်ဆၣ်သနာ်က့ ခိၣ်နၢ်တနီၤလၢအဲၣ်ဒိးအိးထီၣ်ကၠိကီး အိးထီၣ်ဒံးကၠိကီး တကးဒံးဘၣ် မိၢ်ပၢ်တနီၤလၢဆှၢဒံးဖိဒံဖိသၣ်သ့ၣ်တဖၣ် ပတနၢ်ပၢၢ်ဘၣ်, မ့ၢ်ဟဲလၢကျဲဒ်လဲၣ် ပတသ့ၣ်ညါဘၣ်. အဃိကစၢ်သးဘိယွၤကဟ့ၣ်သိၣ်လိဘၣ်က့ၤခိၣ်နၢ်သ့ၣ်တဖၣ်အံၤကိးဂၤဒဲး, ဒီးသုတကဲထီၣ်စ့ၢ်ကီး တၢ်ဆူးတၢ်ဆါအၢသီ တၢ်ဘၣ်ဒိဘၣ်ထံး တၢ်ကီတၢ်ခဲ လၢပှၤနီတဂၤဒဲးအဂီၢ်တဂ့ၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤလီၤ. ပတၢ်အိၣ်သးမ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်, နသုးကျဲၤန့ၢ်တၢ်လၢပဂီၢ်ခီဖျိလၢတံၤသကိးသ့ၣ်တဖၣ်လၢထံဂုၤကီၢ်ဂၤ ထံဆၢကီၢ်ဆၢ ထံလီၢ်ကီၢ်ပူၤ ပှၤလၢဟ့ၣ်မၤစၢၤမၤဂ့ၤတၢ်သ့ၣ်တဖၣ် လၢတၢ်ထုကဖၣ်မ့ၢ်ဂ့ၤ လၢတကးဒံးဘၣ် တနီၤဟ့ၣ်မၤစၢၤတၢ်လၢကျိၣ်လၢစ့ မၤဂ့ၤမၤစၢၤတၢ်အါမးလၢဃိ, ကစၢ်နဒုးထံၣ်ပှၤတံၤသကိးသ့ၣ်တဖၣ်ဒ်အံၤအဃိ တၢ်ဘျုးဒိၣ်မးလီၤ. တကးဒံးဘၣ်အမဲာ်ညါလၢထံလီၢ်ကီၢ်ပူၤ ပှၤလၢဟ့ၣ်မၤ လဲၤကလဲၤဒီးသုးကျဲၤမၤဂ့ၤမၤစၢၤတၢ်သ့ၣ်တဖၣ်စ့ၢ်ကီး တၢ်ဘၣ်ယိၣ်ဘၣ်ဘီအိၣ်စ့ၢ်ကီးလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. အဃိ ဒုးပူၤဖျဲးထီၣ်က့ၤအီၤဒီးတၢ်ဘၣ်ယိၣ်ဘၣ်ဘီ ဒီးဒ်အဲၣ်ဒိးလဲၤမၤဂ့ၤမၤစၢၤတၢ်အသိး ကဒိးန့ၢ်ဘၣ်ဝဲတၢ်ခွဲးတၢ်ယာ်အလၢပှဲၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်န့ၣ်တက့ၢ်. ကစၢ်သးဘိယွၤ ပတၢ်အိၣ်ဖှိၣ်ပစံးဘျုးနၤ လၢနဆိၣ်ဂ့ၤပှၤ, ဒီးလၢ COVID အဆၢကတီၢ်မ့ၢ်ဂ့ၤ, လၢထံကီၢ်တၢ်တဘၣ်လီၢ်ဘၣ်စးအဆၢကတီၢ်မ့ၢ်ဂ့ၤ, ကစၢ်နဟ့ၣ်ပှၤတၢ်အိၣ်ဆူၣ်အိၣ်ချ့, နဟ့ၣ်ပှၤတၢ်လၢလိၣ်ဒီးပှၤသ့ၣ်တဖၣ်အဃိ တၢ်ဘျုးဒိၣ်မးလီၤ. ခီဖျိလၢတံၤသကိးသရၣ်သမါ လီၤဘူးလီၤယံၤ တနီၤ အဝဲသ့ၣ်ဆှၢဃီၤဆူအတၢ်ဟ့ၣ်တၢ်မၤဘူၣ်ဖိသ့ၣ်တဖၣ်, တၢ်ထုကဖၣ်ဆၢဂ့ၤဆၢဝါဖိသ့ၣ်တဖၣ် တနီၤလၢလၢဂံၢ်လၢဘါ ဟ့ၣ်လီၤအသးအဃိ, ကစၢ်သးဘိယွၤ ပတၢ်အိၣ်ဖှိၣ်အံၤ တရံးဘၣ်သးဘၣ်လီၢ်ဘၣ်စး ဘၣ်ဆိၣ်ဂ့ၤဆိၣ်ဝါတကးဒံးဘၣ်အမဲာ်ညါ, ပအိၣ်စ့ၢ်ကီးဒီးတၢ်မၤဂ့ၤမၤစၢၤ တၢ်အကျဲဖိ, တၢ်မၤဂ့ၤမၤစၢၤတၢ်အကျဲဖိအိၣ်စ့ၢ်ကီးတဘိ, ဒီးပမၤဂ့ၤမၤစၢၤဘၣ်ဒံးတၢ် ဒ်ပဘၣ်ဘျုးအသိး ပမၤဘၣ်ဒံးတၢ်လၢမုၣ်ကမဲဖိဃဲသ့ၣ်တဖၣ် ပှၤဆူးပှၤဆါသ့ၣ်တဖၣ်အကျါအဃိ တၢ်ဘျုးဒိၣ်မးလီၤ. တမ့ၢ်တၢ်အါတၢ်ဂီၢ်ဘၣ်. ဘၣ်ဆၣ်သနာ်က့ ပစံးဘျုးက့ၤနၤလၢ နဟ့ၣ်ပှၤတၢ်ခွဲးတၢ်ယာ်ဒ်သိး ပကဟ့ၣ်နီၤလီၤဘၣ်ပတၢ်ဟ့ၣ်ဖိလၢအိၣ်ဒီးပှၤလၢပှၤဂုၤပှၤဂၤအဃိ တၢ်ဘျုးဒိၣ်မးလီၤ. ဒ်သိးပတၢ်မၤဂ့ၤမၤစၢၤတၢ်အကျဲဖိအံၤစ့ၢ်ကီး ကဒိၣ်ထီၣ်လဲၤထီၣ်တကးဒံးဘၣ် ပတၢ်မၤဂ့ၤမၤစၢၤတၢ်အကျဲဖိအံၤစ့ၢ်ကီး ကစၢ်သးဘိယွၤ ပကဘၣ်မၤဒ်လဲၣ်ဒ်လဲၣ်စ့ၢ်ကီး ဟ့ၣ်ကူၣ်သိၣ်လိပှၤဒီးသးကညီၤပှၤ ဒုးနဲၣ်ပှၤစ့ၢ်ကီးန့ၣ်တက့ၢ်. စံးဘျုးဘၣ်ပှၤလၢဟ့ၣ်မၤစၢၤပတၢ်အိၣ်ဖှိၣ်ဖိကိးဂၤဒဲး ဘၣ်ဘျုးဘၣ်ဆိၣ်ဂ့ၤ ဒီးဒိးန့ၢ်ဘၣ်က့ၤတၢ်ဆိၣ်ဂ့ၤအသီကိးဂၤဒဲးအဂီၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးဆိၣ်ဂ့ၤက့ၤပှၤဆူးပှၤဆါသ့ၣ်တဖၣ်န့ၣ်လီၤ. Cancer အတၢ်ဆူးတၢ်ဆါ ပှၤကညီအတၢ်ထံၣ်ဃုသ့ၣ်ညါဝဲ, ဒီးဃုသ့ၣ်ညါလံာ်လံာ်ထံၣ်ဝဲ လံာ်လံာ်ထံၣ်ဝဲလံာ်လံာ် ဒီးဃုသ့ၣ်ညါ, ဒီးအကတၢၢ်တအိၣ်ဘၣ်, ဒီးတုၤဒၣ်လဲာ်အဝဲသ့ၣ်ပျၢ်စုပျၢ်ကီၢ်ဒီးတဲဝဲဒၣ်လၢဘျါက့ၤဝဲတသ့ဘၣ်. ဘၣ်ဆၣ်သနာ်က့ ကစၢ်ဧၢ, လၢနကလုၢ်ကထါပူၤ လံာ်စီဆှံပူၤဒၣ်လဲာ် ပှၤလၢအုၣ်က့ၤအသးအိၣ်အါမး, ဒီးလၢပသိပကျါဒၣ်လဲာ် ပှၤလၢကစၢ်ဟီၣ်ခိၣ်မၤတသ့ဘၣ်န့ၣ် ကစၢ်မၤသ့လီၤန့ၣ်န့ၣ် အုၣ်က့ၤအသး, ဒီးကစၢ်မၤဘျါတ့ၢ်အီၤအိၣ်တ့ၢ်အါမးလီၤ. အဃိ ကစၢ်သးဘိယွၤ ဟီၣ်ခိၣ်မုၢ်ပျၢ်စုပျၢ်ခီၣ်ဘၣ်ဆၣ်သနာ်က့ ကစၢ်ဧၢ, နမ့ၢ်ကစၢ်လၢထီဘိမၤမူထီၣ်က့ၤတၢ်, မၤဘျါက့ၤတၢ်, နမ့ၢ်ကသံၣ်သရၣ်လၢအဂ့ၤတဂၤအသိး ဆိၣ်ဂ့ၤက့ၤ ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါအံၤ, သုတတ့ၢ်စှၤလီၤအသးတဂ့ၤ, သုတမ့ၢ်ပှၤသ့ၣ်တဖၣ်လၢအိၣ်ဒီးဂံၢ်စၢ်ဘါစၢ်တဂ့ၤ. မ့မ့ၢ်ခီဖျိလၢအိၣ်ဘူးဒီးကစၢ်အဃိသတး ကအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ ဒီးကဒိးန့ၢ်ဘၣ်တၢ်ဂံၢ်ဆူၣ်ဘါဆူၣ်, ဒီးကကဲထီၣ်ဒံးတၢ်အုၣ်သးလၢအဂ့ၤကတၢၢ်အဂီၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤက့ၤပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤအတၢ်ဆူးတၢ်ဆါ, ဆံးကိၤသွံကိၤတၢ်ဆူးတၢ်ဆါ, ဒၢလီၤတၢ်ဆူးတၢ်ဆါ, ဆူဆၢကီၢ်ဆၢဆါတၢ်ဆူးတၢ်ဆါ, HIV AIDS ဘံၣ်ပိစံၣ်ပိအတၢ်ဆူးတၢ်ဆါ, တကးဒံးဘၣ် မဲာ်ချံအတၢ်ဆါ, ခိၣ်သၣ်ဃံဆါတၢ်ဆါ, ကစၢ်သးဘိယွၤ တကးဒံးဘၣ်လၢၢ်အိၣ်လ့အိၣ်လၢ အကိးညါ လၢနီၢ်ခိ နီၢ်သးသ့ၣ်တဖၣ်အကိးညါတကးဒံးဘၣ် တနီၤဘၣ်ကွၢ်ဆၢၣ်မဲာ်ဒီးပှံာ်အတၢ်ဆူးတၢ်ဆါ, ကယဲၢ်မ့ၢ်တၢ်ဆူးတၢ်ဆါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဝဲလၢနီၢ်ခိအတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ, ဝံသးစူၤလၢယ့ၣ်ၡူးခရံာ်မံၤအဃိ ကဘျါက့ၤဝဲဒီး ကဒိးန့ၢ်ဘၣ်က့ၤ တၢ်ဆိၣ်ဂ့ၤဆိၣ်ဝါနီၢ်နီၢ်န့ၣ် မၤစၢၤက့ၤဘၣ်စ့ၢ်ကီးအဝဲသ့ၣ်န့ၣ်တက့ၢ်. ကယဲၢ်မ့ၢ်ပှၤဆူးပှၤဆါသ့ၣ်တဖၣ်ကိးဂၤဒဲး ကသံၣ်ကသီလၢအီဝဲ, တၢ်အီၣ်တၢ်အီသ့ၣ်တဖၣ်လၢအီၣ်အီဝဲသ့ၣ်တဖၣ် သုတကဲထီၣ်တၢ်စူၢ်တၢ်ပျၢ်တဂ့ၤ, ကကဲထီၣ်တၢ်ဂံၢ်တၢ်ဘါတၢ်မၤဘျါက့ၤ ကသ့ဝဲအီၤန့ၣ် မၤစၢၤက့ၤအဝဲသ့ၣ် လၢအတၢ်သံခွဲးကတီၤလီၤအသး ဟ့ၣ်ကူၣ်သိၣ်လိအဝဲသ့ၣ်စ့ၢ်ကီးန့ၣ်တက့ၢ်. တနံၤဘၣ်တနံၤလၢအတၢ်အိၣ်တၢ်ဆိးတၢ်လဲၤတၢ်က့ၤပူၤစ့ၢ်ကီး ပအးလီၤက့ၤအီၤလၢနစုပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤသးကညီၤက့ၤ COVID အတၢ်ဆူးတၢ်ဆါ, ပထံပကီၢ်ပူၤစ့ၢ်ကီး ဟးလီၤပြံလီၤပြါရးမး, တၢ်ဃူတၢ်ဃာ်သ့ၣ်တဖၣ် ဒံဝ့ၤဒံဝီၤရးမး, တကးဒံးဘၣ်လၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးအိၣ်စ့ၢ်ကီးဝဲလီၤ. ကစၢ်သးဘိယွၤ တၢ်ဆူးတၢ်ဆါသ့ၣ်တဖၣ်အံၤစ့ၢ်ကီး ပဒိးအးလီၤက့ၤလၢနစုပူၤလီၤ. လၢပဂံၢ်ပဘါ လၢကသံၣ်ကသီဒၣ်လဲာ် တၢ်မၤဘျါတအိၣ်ဘၣ် ဘၣ်ဆၣ်သနာ်က့ ကစၢ်သးဘိယွၤ ပနာ်သပှၢ်ကတၢၢ်လၢနကမၤဘျါက့ၤ ဒ်န့ၣ်အသိး ဆိၣ်ဂ့ၤသးကညီၤပှၤလၢတူၢ်ဘၣ်တၢ်ဆါဒံးသ့ၣ်တဖၣ်ကိးဂၤဒဲး, ကစၢ်သးဘိယွၤကပလၢၢ်ဘၣ်ကစၢ်တၢ်အဲၣ်တၢ်သးကညီၤဒီးကဘျါက့ၤဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်န့ၣ်တက့ၢ်. ကစၢ်သးဘိယွၤဧၢ, မၤစၢၤသးကညီၤဘၣ်စ့ၢ်ကီး ပှၤလၢဘၣ်ကွၢ်ဆၢၣ်မဲာ်ဒီးသူၣ်ဆါသးဆါ သူၣ်တမုာ်သးတမုာ် သူၣ်ဘၣ်ဖှီၣ်သးဘၣ်ယာ် သူၣ်အၢသးသီ သူၣ်လီသးကၤတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး မၤမုာ်ထီၣ်ဘၣ်က့ၤအဝဲသ့ၣ် ဒီးသးကညီၤဒီးလုၢ်လီၤဘၣ်တၢ်ဆိၣ်ဂ့ၤဆိၣ်ဝါ လၢအဝဲသ့ၣ်လိၤကအိၣ်ဒီးသးတၢ်မုာ်တၢ်ခုၣ် သးတၢ်ဃူတၢ်ဖိးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ အိၣ်စ့ၢ်ကီးဒီးသူၣ်က့သးပှၢ်မုၢ်တ့ၢ်ပှၤတီသ့ၣ်တဖၣ် လုၢ်လီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်ထူထူတီတီ လၢသူၣ်က့သးပှၢ်ကတီၢ်ဒၣ်လဲာ် ကဒိးန့ၢ်ဘၣ်ဝဲတၢ်ဆိၣ်ဂ့ၤဆိၣ်ဝါ ဖိလံၤသ့ၣ်တဖၣ်စ့ၢ်ကီး ကဟံး ကအဲၣ်အီၤကွံအီၤ မၤစၢၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးအဝဲသ့ၣ်န့ၣ်တက့ၢ်. ကစၢ် ပှၤလၢကလံၤဒိတၢ်ဆါသ့ၣ်တဖၣ် အိၣ်လၢလီၢ်မံခိၣ်လီၤ. ဘၣ်ဆၣ်လၢလီၢ်မံခိၣ်ဒၣ်လဲာ် ကတိၤတၢ်ဒီးကစၢ် ဒီးကဒိးန့ၢ်ဘၣ်တၢ်သူၣ်မံသးမံ တၢ်သူၣ်ဖှံသးညီစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤ ပထံပကီၢ်အပူၤစ့ၢ်ကီး တၢ်သးဝံၤလီၤဒိတနီၤ ပှၤဘၣ်ကွၢ်ဆၢၣ်မဲာ်ဒီးတၢ်အီၣ်တလၢအီတလၢ တၢ်သးဝံၤလီၤဒိတၢ်ကီတၢ်ခဲသ့ၣ်တဖၣ်အိၣ်စ့ၢ်ကီးဝဲလီၤ. ကစၢ်ဧၢ ပတထံၣ်ပတသ့ၣ်ညါခဲလၢာ်ဘၣ်. ပအိၣ်ဘူးဒီးအဝဲသ့ၣ်တသ့ဒီး ပမၤစၢၤအီၤစ့ၢ်ကီးတသ့ဒိၣ်ဒိၣ်မုၢ်မုၢ်ဘၣ်. အဃိဝံသးစူၤသးကညီၤ ဒီးဆိၣ်ဂ့ၤက့ၤအဝဲသ့ၣ် ဒ်အတၢ်လိၣ်ဘၣ်အသိးကစၢ် တၢ်လၢလိၣ်ဘၣ်ဝဲဒီးကလဲၤတုၤလၢအအိၣ်ဒီး ကဒိးန့ၢ်ဘၣ်က့ၤဝဲတၢ်အီၣ်တၢ်အီ ဒီးကဒိးန့ၢ်ဘၣ်ဝဲတၢ်လၢလိၣ်ဒီးအဝဲသ့ၣ်အဂီၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မၤစၢၤသးကညီၤဘၣ်စ့ၢ်ကီး ပဝဲဒီပုၢ်ဝဲၢ်တံၤသကိးသ့ၣ်တဖၣ်ကိးဂၤဒဲး လၢထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢ လၢပဝဲလၢတဂီၤညါအံၤ မုၢ်တဂီၤညါအံၤ ပစုလီၤပခိၣ်လၢနခီၣ်ထံးမဲာ်ညါကိးဂၤဒဲး ပစံးဘျုးက့ၤနၤလီၤ. တနီၤလၢတၢ်တချုးတၢ်ဒါအပူၤ တနီၤလၢဟ့ၣ်တၢ်ဆၢကတီၢ်တသ့ဘၣ်, တနီၤဒီးလၢတၢ်ကီတၢ်ခဲအါမံၤကအိၣ်စ့ၢ်ကီးဝဲလီၤ. ဘၣ်ဆၣ်သနာ်က့န့ၣ် ကစၢ်သးဘိယွၤစံးဘျုးနၤလၢပအိၣ်စ့ၢ်ကီးဒီးဒီပုၢ်ဒီဝဲၢ်သ့ၣ်တဖၣ်လၢ တၢ်ဆၢကတီၢ်လၢအိၣ်ဒီးပှၤ ပဟ့ၣ်ဒံးလၢကစၢ်အဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤက့ၤပဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲးလၢပစုလီၤပခိၣ် ပကအိၣ်စ့ၢ်ကီးဒီး တနီၤကအိၣ်စ့ၢ်ကီးဒီးတၢ်ကီတၢ်ခဲ တၢ်သူၣ်တမုာ်သးတမုာ် တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးကအိၣ်ဝဲ တနီၤဒီးကအိၣ်ဒီးတၢ်သူၣ်ဖှံသးညီ တၢ်သူၣ်ခုသးခု လၢတၢ်စံးထီၣ်ပတြၢၤကစၢ်ကအိၣ်စ့ၢ်ကီးဝဲ, တၢ်အါမံၤအါမံၤကအိၣ်စ့ၢ်ကီးဝဲ. အဂ့ၢ်ဒ်လဲၣ် ပအိၣ်မူလၢဟီၣ်ခိၣ်ချၢအံၤ တၢ်အိၣ်သးဒီးပှၤအိၣ်အါမံၤအါကလုာ်အါမးလီၤ. ဘၣ်ဆၣ်သနာ်က့ တနံၤဘၣ်တနံၤလၢပတၢ်ဒိးစဲးအပူၤ နဆိၣ်ဂ့ၤပှၤ ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိး နအိၣ်ဒီးပှၤဒီး နဆိၣ်ဂ့ၤပှၤအဃိ ပလဲၤခီဖျိအီၤန့ၣ် ဒ်သိး ပကကဲထီၣ်တၢ်အုၣ်သးသ့ၣ်တဖၣ်အဂ့ၤကတၢၢ်အဃိ တၢ်ဘျုးဒိၣ်မးလီၤ. အဃိကစၢ်သးဘိယွၤကဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤက့ၤပှၤဒ်သိး ဟီၣ်ခိၣ်အသူၣ်အသးသုတလုၢ်ဘၢပှၤ တုၤလၢပကတုၤလၢတၢ်ဟးဂူာ်ဟးဂီၤနီတဂၤတဂ့ၤ သးကညီၤပှၤအိၣ်ဒီးပှၤန့ၣ်တက့ၢ်. ပဃ့တၢ်အံၤ ကစၢ်သးဘိယွၤ တၢ်လၢပလိၣ်ဒီးပဃ့အိၣ် တၢ်လၢပတလိၣ်ဘၣ်ဒီးပဃ့အိၣ် ဒီးတၢ်လၢပဃ့သ့ၣ်တဖၣ်အံၤ မ့ၢ်လီၤတူာ်လီၤကာ် မ့ၢ်တၢ်ကမၣ်မ့ၢ်အိၣ်ဒီးဝံသးစူၤပျၢ်ပှၤ ဒီးပနာ်သပှၢ်တၢၢ်လၢကစၢ်ကဒိကနၣ်က့ၤပတၢ်ထုကဖၣ်အဃိ တၢ်ဘျုးဒိၣ်မးန့ၣ်လီၤ. လၢခရံာ်မံၤအဃိပဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢၤ, ဒိကနၣ်စၢၤ, ပဃ့ကညး ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, အတၢ်လၢတၢ်ပှဲၤအံၤ ကလီၤဘၣ်လၢတနံၤအံၤသရၣ်မုၣ်အါမုၢ် လၢဟဲဒီးပာ်ဖျါထီၣ်ကစၢ်တၢ်မၤစၢၤအီၤ, ဒီးပှၤလၢအနၢ်ဟူဘၣ်ကိးဒံနီၢ်ဂၤဒဲးအလိၤ ဃုာ်ဒီးတၢ်ထုကဖၣ်, ဃုာ်ဒီးတနံၤပှၤလၢအမၤလၤကပီၤကစၢ်ယွၤကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူထူတီတီတက့ၢ်. တၢ်ဘျုး.